ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ဒ့မုၣ်ဒ့ခွါ နီၢ်ကၠီလၢအကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သူဝဲကိးဒ်နီၢ်ဂၤဒဲးတက့ၢ်နီၤ. အဝဲဒီးပတဲအါတဲထီလၢၤဘၣ် ပကလဲၤဝဲဒၣ်လၢ ပတၢ်လၢပျၢၤလၢကကၠီဒီးဒ့ဒ့အကိးနီၣ်ဂံၢ်ဃုလီၤနီၤ. ဒီးတၢ်တဲဝဲဒၣ်မုၢ်တနံၤဝဲဒၣ်ဖဲလၢဒ့ဒ့န့ၣ် ဘၣ်ထံၣ်ဝဲဒၣ်ဒီးအဝဲ အဘီၣ်သိၣ်ဖးဒိၣ် 12 ပျၢ် 13 ပျၢ်တဒုန့ၣ်န့ၣ် အဝဲကိးဝဲဒၣ် တၢ်တကနၣ်ဃုလၢၤဘၣ်ဘျီန့ၣ်န့ၣ် ပှၢ်ဒ့ဒ့န့ၣ် ကၠီၣ်ထံလီၤသးတစဲးဖိလံန့ၣ်ဘျီန့ၣ် တၢ်တဲဝဲ ဘၣ်ဆၣ်န့ၣ်ဒီးအဝဲတပျံၤဝဲဘၣ်. ဒီးကွၢ်ဃီၤဒီးလၢအဝဲန့ၣ် ဘၣ်တိၢ်ကီၢ်ဒီး ပယိၤတဒူၣ်ဒုန့ၣ် တၢ်တဲပယိၤအိၣ်ဖဲပှၢ်တဘ့ၣ်လၢပှၢ်လၢအဂၤတဘ့ၣ်န့ၣ် အိၣ်လၢထံကျိဝၢ်လၢပှၢ်လၢအဂၤတဘ့ၣ်န့ၣ်န့ၣ် တဘ့ၣ်န့ၣ် ပှၢ်ပယိၤတဒူၣ်ဒုနၤ ဝါ တၢ်ဟဲဃီၤ အီၣ်ဆၣ်ဝဲဒၣ်ဖဲပှၢ်တဘ့ၣ်န့ၣ် ပူၤန့ၣ် ဆၣ်ဖိကီၢ်ဖိလၢာ်လီၤလံ ဖဲန့ၣ်ဘျီန့ၣ် တၢ်တဲဝဲ ဘျီန့ၣ် တၢ်ဟဲဃီၤညါလၢ အဝဲဒ့ဒ့အဝဲအပှၢ်လံနၤနီၤ. ပှၢ်ပယိၤတကျးဒု မ့ၢ်ပယိၤစှၤလၢၤဘၣ်နၤဧၢ, ပယိၤတဒူၣ်ဒု ဟဲဃီၤညါတဘိဝံၤတဘိ, ဟဲဃီၤညါသၢဘိဒၣ်ရဲၣ်တဘျီဃီန့ၣ် တၢ်တဲဝဲ ဟဲဃီၤဒၣ်ဖးဒိၣ်တဘိန့ၣ် ပှၢ်ဒ့ဒ့ဖုထီၣ်ညါလၢ သ့ၣ်ခံသ့ၣ်ကၠီၤခံန့ၣ် ပှၢ်ဒ့ဒ့နာ်က့ဖုထီၣ်ချ့တံၢ် တုၤလၢပယိၤဟဲဃီၤန့ၣ် တၢ်ဖုထီၣ်ညါလၢ သ့ၣ်ဖးထီခံန့ၣ် ကၠီၤကနၤ တၢ်ကွၢ်လီၤညါပယိၤကျါဘျိၣ်ဝ့ၤဝီၤညါလၢ အဝဲအပှၢ်ပူၤန့ၣ် ဒီးတၢ်တဲဒၣ်ဖဲန့ၣ်န့ၣ် ပှၢ်ဆၣ်ဖိကီၢ်ဖိတကျးနာ်က့ဒု ပှၢ်ပျံၤတၢ်စံၣ်ဝ့ၤဝီၤကလၢ်နၤ, နာ်က့ဒု ပယိၤတကျးန့ၣ်ဒု ဘၣ်ဒီးဝဲဒၣ်ဒီး ထွံၣ်မံၤအဆံၣ်န့ၣ် တၢ်တဲဝဲ, တၢ်ဟးဘျိၣ်လၢသ့ၣ်လၣ်အုၣ်ကျါ ပှၢ်ကျါသ့ၣ်ဖိကျါကျါန့ၣ် ထွံၣ်မံၤဆံၣ်ဆါလီၤကလၢ်, ဒီးတၢ်တဲဝဲဒၣ်လၢထွံၣ်မံၤဆံၣ်န့ၣ် အဝဲ နမ့မ့ၢ်ဘၣ်ပ့ၤဒီးထွံၣ်မံၤဆံၣ်န့ၣ် နမဲာ်ချံဘျီၣ်သ့ဒီး နမဲာ်ချံဘျီၣ်လီၤ. ဒီးဖဲန့ၣ်န့ၣ် ပှၢ်နၤ ဒၢတယိၤမ့ၢ်ကနဲအကျါဒု ယိၤဝ့ၤဝီၤညါဃံၤဃံၤ ဖိဃံၤလၢတၢ်ဖီဖီန့ၣ် သ့ၣ်ကျါဝၣ်ကျါကျါန့ၣ်န့ၣ် ပှၢ်ပယိၤအိၣ်တဘိနၤ တၢ်တဲဝဲ ပယိၤတဘိန့ၣ်ဒု ပှၢ်တပြဲပယိၤဘိဘၣ်, ဟဲဃီၤသၢဘိန့ၣ်ဒု အကျါတဘိန့ၣ်ဒီးပြဲပယိၤတဘိဘၣ်. ဖျါညါဝါဆှံကနၤပယိၤတဘိဒု အဂၤကျါန့ၣ်ဒု ပယိၤအကျါန့ၣ် အိၣ်ဒီးအသူဃးတမျိုးမး တဝါဆှံယါန့ၣ်နီတဘိဘၣ်. ဟဲဃီၤသၢသၢဘိန့ၣ် အကျါအိၣ်ဒီးညါဝါတဘိန့ၣ်ဒု ပယိၤဝါဒီး တဘိန့ၣ်ဒု ပှၤကိးလၢပယိၤဝါန့ၣ်တဝဲ ပယိၤဝါတဘိန့ၣ် ဟဲဘျိၣ်ကီညါဒု ဝ့ၢ် တၢ်လူၤအီၣ်ညါတၢ်ဟိတၢ်ဃီကျါန့ၣ် တၢ်အီၣ်ညါဝဲ အီၣ်တူၢ်အီၣ်လီၤညါဝဲတၢ်ဟိတၢ်ဃီကျါန့ၣ်န့ၣ် ပှၢ်မ့မ့ၢ်ဒ့ဒ့ဒုအိၣ်လၢသ့ၣ်ခံန့ၣ် ကွၢ်စူၣ်လီၤညါတၢ်ဃဲ ဃဲ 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 ကွၢ်ညါတၢ်ကယီကယီန့ၣ် ပှၢ်တၢ်တကျါဒု ပယိၤသၢဘိဒု ဟဲဝၣ်ဃီၤဒု ယဆၣ်ဖိကီၢ်ဖိဘိကလီၤတိၢ်ညါသု တၢ်အံၤဒု နာ်က့စးထီၣ်ဖဲန့ၣ် ပတချုးလၢပယိၤဟဲဃီၤဒံးဘၣ်န့ၣ် အဝဲဒ့ဒ့န့ၣ် ပှၤခိၣ်သူၣ်ဂၤပျဲၢ်ဖိဆၣ်ဖိကီၢ်ဖိကျါန့ၣ် ဒီဒူၣ်လံနီၤ အိၣ်ဝဲဒၣ်လၢအဂၤတက့ၢ်န့ၣ် လၢကစၢၢ်နွံလူၢ်အကဆိးလၢအဂၤတက့ၢ်န့ၣ်န့ၣ် အိၣ်ခိၣ်သူၣ်ဂၤဃဲ တၢ်တဲဝဲ နဆၣ်ဖိကီၢ်ဖိတနီၤနီၤဒုဒၣ် အဝဲသ့ၣ်နာ်က့ ဟးဃုအီၣ်ဃးအီၣ်အံၤလီၤ ဒီးတၢ်တဲပယိၤန့ၣ်လူၤအီၣ်ကလၢ်တၢ်တဲဝဲ ပယိၤသၢဘိန့ၣ်န့ၣ် ဘျိၣ်ညါန့ၣ် အလီၢ်ညါ နကွၢ်န့ၣ် ဘျ့ၣ်ကွၢ် အကွၢ်သ့ၣ်ဖိနီၢ်ဖိမံၤဖိကျါန့ၣ် အလီၢ်ဘျ့ၣ်ညါကွၢ်ကွၢ်န့ၣ် ဖဲန့ၣ် ပှၢ်ဒ့ဒ့အိၣ်လၢသ့ၣ်ခံန့ၣ် ကွၢ်လီၤဒၣ်ရဲၣ်ဒု ဒ့ဒ့ကစံၣ်ညါ ကၠူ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 လၢသ့ၣ်ခံန့ၣ် ပှၢ် တၢ်ဒ့ဒ့နာ်က့ အိၣ်ပှၢ်ပူၤအနံၣ် အနံၣ်လၢ 10 20 ဘျီဒု ဒ်သိးအဝဲတဲဒၣ်လၢဆၣ်ဖိကီၢ်ဖိကျီန့ၣ် ဘျဲးလီၤန့ၣ် အဝဲဒၣ်န့ၣ်န့ၣ် ကိးလီၤဝဲဒၣ်ပျဲၢ်ဖိကျါန့ၣ် လၢဆၣ်ဖိကီၢ်ဖိကျီန့ၣ် ပှၢ်ဆၣ်ဖိကီၢ်ဖိကျါန့ၣ်ဒု ကၠီၣ်ထံသးကိးပသူထီၣ်သီကလါယဲနၤ လၢကျီကျါဒု ဖဲန့ၣ်ဘျီန့ၣ်န့ၣ် ပှၢ်လၢအကျါဘီၣ်သိၣ်ဖးဒိၣ်လၢအကျါအိၣ်ဒံးခံဒုသၢဒုယဲနၤ တၢ်ကိးထီၣ်ညါလၢအကစၢ်လၢ ဒ့ဒ့န့ၣ် ပှၢ် ကစၢ်ဧၢဒၣ်အံၤဒု ပှၢ် ပကဘၣ်မၤကယၤလံနၤ ယပျံၤတၢ်ရၤလံနၤ ပပျံၤတၢ်ရၤလံနၤ တဘျီညါဒု ပှၢ်ဖဲန့ၣ်ဒု ဒ့ဒ့န့ၣ်ဒု ဆိကမိၣ်လီၤသးဃဲလီၤနၤ အလါ ပယိၤကျါတဘၢဘၢဟီနၤ ယကဒုး ယကဒုးလၢယကစၢ်ဒ်ဧါ ပှၢ်ဒ့ဒ့ဆိကမိၣ်ယမ့ၢ်ဒုးန့ၣ်မ့ၢ်လံ နၤယပျဲၢ်ဖိပျဲၢ်လံၤအိၣ်ဒီဒူၣ်ညါဒီး ဆၣ်ဖိကီၢ်ဖိအိၣ်ဒီဒူၣ်ညါဒီး ကသ့ၣ်ကဆီဝဲဒီးပှၢ်ပူၤ ဒီးတၢ်သူတၢ်ဝဲၤဂုၢ်မတၤဒုအိၣ်ကလါယဲဒီး တလိၣ်ဘၣ်နၤ ပဘၣ်ဃူလီၤနၤ ဘျီညါ ဘၣ်ဃူလီၤအသးနၤ စးထီၣ်ဖဲန့ၣ် တၢ်တဲဝဲဒၣ်လၢဒ့ဒ့န့ၣ်နီၤ ကိးပသူလီၤညါလၢအကလုၢ်ဖးဒိၣ်န့ၣ် တဲဝဲဖိလံၤဧၢ ပအိၣ်ဝဲတသ့လၢၤဘၣ် ပကဘၣ်မၤတၢ်တမံၤမံၤလီၤနၤ ပှၢ်ပယိၤဖဲန့ၣ်ဒု ပယိၤသၢဘိန့ၣ်ဒု တၢ်ဟဲအီၣ်တူၢ်အီၣ်ကလီတၢ်ဖဲန့ၣ် တပျၢ်ဝံၤတၢ်က့ၤဘျိၣ်ဝဲလၢ ထံဝၣ်ခီတၢ်က့ၤအိၣ်ဝဲဒၣ်လၢ ပှၢ်လၢ အဝဲ ပှၢ်လၢအဝဲတပှၢ်န့ၣ်န့ၣ် ဒီးထံကျိဝါတပှၢ်န့ၣ်န့ၣ်, ဒီးဖဲန့ၣ်ဘျီန့ၣ် ပှၢ်ဒ်ဒ်န့ၣ် ကိးပသူတၢ်လၢကလုၢ်လီၤန့ၣ် တဲဝဲဒၣ် ပှၢ် ပယိၤတဒူၣ်န့ၣ် မ့ၢ်ဟဲဃီၤဒီးတဘျီန့ၣ်န့ၣ် ပကယါလီၤနၤ, ပကမၤလၢနၢၤလီၤ, ပကအ့ၣ်အီၤ ပကဒုးအီၤ ပကမၤမ့ၢ်မ့ၢ်လီၤ, ဂုၢ်ဖိအလၢသ့လီၤ ဂုၢ်ဖးဒိၣ်အလၢသ့လီၤ ဆၣ်ဖိကီၢ်ဖိတဂၤလၢပလီၢ်ပကျဲလၢပသ့အဘျီန့ၣ်, ပကဘၣ်ပာ်ဖှိၣ်ထီၣ်လိာ်သးဘျီ ပကဘၣ်ယါသကိးလီၤနၤ. ပှၢ်ဖဲန့ၣ်န့ၣ် တၢ်တဲဝဲဒၣ် ပယိၤကျါန့ၣ်ဒုး နာ်က့ဒုး တၢ်ဟဲဃီၤတၢ်အီၣ်ဘၣ်ဆၣ်ကးကးအံၤန့ၣ်ဒုး ပှၢ်တၢ်က့ၤတဲဘၣ်လိာ်သး ဝဲတၢ်ဟဲအါ တၢ်က့ၤတဲဘၣ်လိာ်သးန့ၣ်, ပှၢ်လၢအကျါန့ၣ် ပယိၤအိၣ်ဒီးပယိၤဘီတဘိအံၤနၤ, ပယိၤဘီတဘိန့ၣ်ဒုး ခိၣ်ဒိၣ်ကတၢၢ်လီၤသု တၢ်တဘိန့ၣ်ဒုး ပယိၤဘီတဘိန့ၣ်ဒုး ပှၢ်တပြဲပယိၤဘိဘၣ်န့ၣ်ဒုးတဘိဒုး, တၢ်တဲဝဲ ပယိၤန့ၣ်အိၣ်ဝဲဒၣ် သၢကလုာ်န့ၣ်, ပယိၤဝါတဘိ, ပယိၤဘီတဘိ ဒီးပယိၤဂၤကျါန့ၣ်ဒုး အတလီၤဆီဘၣ်နၤ သူၣ်ဃးသူအုၣ်အိၣ်ဒၣ်ဝဲဒ်အကျီန့ၣ်လီၤ, အိၣ်ယၤလီၤ မ့မ့ၢ်လၢ အယီၢ်လီၤဆီဒုးအိၣ်ဝဲဒၣ်ခံဘိလီၤနၤ, ပယိၤဝါတဘိ ဒီးပယိၤဘီတဘိဒၣ်တဲဝဲ, ပှၢ်မ့မ့ၢ်ပယိၤဘီတဘိန့ၣ်ဒုး တၢ်တဲဝဲလၢပယိၤဘီတဘိန့ၣ်ဒီး ကဲဝဲဒၣ်လၢအခိၣ်မး, ပယိၤခဲလၢာ်အကျါန့ၣ် ဝဲဒၣ်ကဲခိၣ်ဒိၣ်ကတၢၢ်လီၤ ပယိၤဘီတဘိန့ၣ်ဒုး, မ့ၢ်ယုၢ်နၤဒၣ်တဲဝဲ ကွၢ်နၤန့ၣ် ဖျါညါန့ၣ် ပှၢ်ယုၢ်နၤဘ့ၣ်ကျါန့ၣ် နကွၢ်ကဲလၢကပၤလ့ကပၤန့ၣ်, လဲၤကျီလီၤဒီးဃဲကလီကလါ နကျီနုာ်ဘၣ်ဒၣ်တဲဝဲ, ပှၢ်နၤ, စးထီၣ်ညီဖဲအပျဲၢ်ဖိ ဟဲအီၣ်ဘၣ်ဆၣ်ဖိကီၢ်ဖိလၢ အဝဲဒ်ဒ်အပှၢ်လံန့ၣ်န့ၣ်, ပှၢ်ပယိၤ တၢ်က့ၤတဲဘၣ်ပယိၤကျါန့ၣ်ဒီး ပယိၤလၢန့ၣ်တကျါဒုးအိၣ်ဃိတသ့လၢၤဘၣ် တၢ်ဘျီန့ၣ်ဒုး ပယိၤကျါန့ၣ် တၢ်ဟဲဃီၤညါလၢ အဝဲဒ်ဒ်အပှၢ်လံနၤ, ဒီးဒ်ဒ်နာ်က့ဒုးဖဲန့ၣ်ဒုး အပျဲၢ်ဖိပျဲၢ်လံၤနာ်က့ဒုး ပှၢ်ဒီဖှဲးနၤ, ပှၢ်ဒ်ဒ်နၤကွၢ်ဃီဒီး အၢဒီးပသိးဖးဒိၣ်တဒုဒီး ကဟဲက့ၤမၤဒၢၣ်ဒီးပှၤယံလီၤ ကဟဲက့ၤအီၣ်ဒီးပှၤယံလီၤ မ့ၢ်တဘျီညါအံၤ ဖဲန့ၣ်ဒုးဒ်ဒ်နာ်က့ တခဲလၢၤဘၣ်တဘျီညါဒုး ဘၣ်ယါလီၤနၤ တဂၤလၢပတၢ်ကူၣ်ဘၣ်ကူၣ်သ့ဒုး ဘၣ်ယါလီၤနၤ, ဒ်ဒ်ထုးထီၣ်ညါ ဒီလၢအ့ၣ်အ့ၣ်တဘ့ၣ်န့ၣ် တၢ်ထုးထီၣ်ဒီတဘ့ၣ်ဃဲကနၤန့ၣ် ဒီးဖဲန့ၣ်ဘျီန့ၣ် အပျဲၢ်ဖိပျဲၢ်လံၤကျါန့ၣ်ဒီး မ့ၢ်ဂုၢ်ဧါ မ့ၢ်ဆၣ်ဖိကီၢ်ဖိအဂုၢ်အဂၤ မ့ၢ်ဘီၣ်သိၣ်ဧါ မ့ၢ်ခ့ဘှ့ၣ်ဧါ မ့ၢ်တၢ်ဒုးဧါန့ၣ် ပှၢ်ကယဲၢ် မ့ၢ်ဆၣ်ဖိကီၢ်ဖိလၢအဝဲ ဒ်ဒ်အပှၢ်ဖိကျါန့ၣ်န့ၣ် တၢ်ခိးလီၤဝဲဒၣ် ပယိၤကျါန့ၣ် ခိၣ်ပြးကနၤန့ၣ် နကနၣ်ဘူၣ်ဝဲလဲၣ် နသီၣ်ဝဲန့ၣ်ဒုး နကနၣ်ဒုးန့ၣ် ပှၢ်တပှၢ်န့ၣ်ဒုးန့ၣ် ဆၣ်ဖိကီၢ်ဖိကျါန့ၣ် အကလုၢ်သီၣ်ထီၣ်ဒုးန့ၣ် သီၣ်ပြိပာ်ပှၢ်ပူၤန့ၣ် ပှၢ်ဒၣ်တဲပယိၤကျါန့ၣ် ဟဲဘျိၣ်ဃီညါ ဆွံ ဆွံကယီ ကယီ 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 ဟဲနုာ်လီၤလၢ ဒ်ဒ်ပှၢ်လံနၤဒၣ်တဲဝဲ ပယိၤကျါန့ၣ် တဂၤဘိဘၣ် တၢ်အိၣ်ညါဘိ 10 20 ညါနီၤ ပှၢ်ဖဲန့ၣ်ဘျီန့ၣ် ဒ်ဒ်န့ၣ် တဲဘၣ်ဖိလံၤကျါန့ၣ် ယါလီၤ, တယါဒုးတညီလၢၤဘၣ်နၤ တဘျီညါဒုး သံသံမူမူယါလီၤနၤ, ပှၢ်ဖဲန့ၣ်ဒုး ဒ်ဒ်ဟ့ၣ်လီၤတၢ်ကလုၢ်ယါန့ၣ် ပှၢ်မ့မ့ၢ်ကနဲဧါ မ့ၢ်ဖျၢဧါ မ့ၢ်ကွဲအကျါန့ၣ်ဒုးန့ၣ် ပှၢ်တၢ်ယူၤပသ့န့ၣ် ဒီပူၤဒီပူၤ တၢ်ယူၤဒ့ဒိပသ့လၢ ပယိၤကျါန့ၣ် မ့ၢ်တၢ်ချံန့ၣ် တၢ်အ့ၣ်ပသ့ ပယိၤကျါန့ၣ် မ့ၢ်တၢ်ချံန့ၣ်နီၤ တၢ်ပှၢ် လၢတၢ်ခါလၢ်လၢပယိၤအခီၣ်ထံးကျါန့ၣ်ဒုး ပှၢ်ဂုၢ်ဧါ မ့ၢ်မတၤဒုးအဘီၣ်သိၣ်ဧါ မ့ၢ်တၢ်သူဧါဒုး ဝၢ်လီၤန့ၢ်ကလါလီၤနၤဒၣ်တဲဝဲ ပှၢ်ဖဲန့ၣ်ဘျီဒုး ပယိၤကျါန့ၣ် မၤတပ့ၢ်လၢၤဘၣ်နၤ, ပယိၤဝါတဘိန့ၣ်ဒုး အူထီၣ်ပသ့လၢမ့ၣ်အူန့ၣ်ဒၣ်တဲဝဲ, အူထီၣ်ညါကိာ်ပူၤလၢမ့ၣ်အူန့ၣ် ပှၢ် ဖဲန့ၣ်ဘျီဒုး ဝ့ၢ် မ့မ့ၢ်လၢကနဲတကျါဒုး တၢ်သံလီၤတဲာ်ညါကဒီဒူၣ်န့ၣ်, ဒီးဖျၢကနဲကျါန့ၣ် လီၤတဲာ်သံကလါန့ၣ်, ဖဲန့ၣ်ဘျီန့ၣ် ပှၢ်ဆၣ်ဖိကီၢ်ဖိန့ၣ်ဖှိၣ်ဝဲဒၣ်ပယိၤကျါန့ၣ်လံနၤ, ပှၢ်ဒ်ဒ်နၤဝၢ်လီၤကျီညါပယိၤကျါန့ၣ် မ့မ့ၢ်လၢအဖိကျါန့ၣ် သံညါသၢဘိလွံၢ်ဘိယဲၢ်ဘိညါ ဒ်ဒ်ဖုထီၣ်ကျီဖုကျီကျီကျီန့ၣ်, ဒီးဖဲန့ၣ်န့ၣ် ပယိၤကျါန့ၣ် ပှၢ်တူၢ်တပှဲၤလၢၤဘၣ်နၤ ပယိၤကျါန့ၣ် တူၢ်တပှဲၤလၢၤဘၣ်လီၤဒုး ပယိၤလၢအဖးဒိၣ်လၢအဝါဝါတဘိန့ၣ်ဒီး ဘီဘီတဘိန့ၣ်ဒုး, တၢ်လၢကျီကျါတၢ်ကိးပသူန့ၣ် အိၣ် ကိးထီၣ်ပသ့လၢအကလုၢ်န့ၣ်ဘျီန့ၣ်, တၢ်ဂုၤခံတၢ်က့ၤကီးလၢ ထံကျိဝၢ်လၢပှၢ်ဂၤတဘ့ၣ်လံန့ၣ် ပှၢ်န့ၣ်န့ၣ် တၢ်က့ၤကီးက့ၤကၠီနၤ, တၢ်သံဖဲန့ၣ်ခံဘိသၢဘိယဲနၤ တၢ်သံအိၣ်ယဲၢ်ဘိဃုဘိဘိ 10 ညါ ဖဲန့ၣ်န့ၣ် တၢ်တဲဝဲ, ဘျီန့ၣ်န့ၣ် ပှၢ်ဒ်ဒ်မၢဝဲဒၣ်ပျဲၢ်ဖိန့ၣ် သုအီၣ်မ့ၢ်ဝံၣ်အီၤ တဲဝဲ, ဒ်ဒ်ကွၢ်လီၤဝဲဒၣ်ပျဲၢ်အဆၣ်ဖိကီၢ်ဖိကျါန့ၣ် မဲာ်န့ၣ်တဲဝဲ, သုအီၣ်မ့ၢ်ဝံၣ်န့ၣ်အီၤ ပယိၤတကျါန့ၣ် သုအီၣ်မ့ၢ်ဝံၣ်န့ၣ် ဘီၣ်သိၣ်ကျါန့ၣ် ပှၢ်တၢ်ဝၢ်လီၤန့ၢ်ညါဝဲဒၣ် ပယိၤကျါန့ၣ်န့ၣ်, အ့ၣ်ဝဲအဘ့ၣ်တနုာ်ဒီး တၢ်လူၤအီၣ်လီၤလၢအညၣ်လဲၤလဲၤလီၤနၤ, ပှၢ်ပယိၤကျါန့ၣ်ဒုးဒၣ်တဲဝဲ, လိၣ်နစါယဲၢ်ဘၣ်, အဘ့ၣ်ကျါန့ၣ်ဒုးမၤတံၤ, နမ့မ့ၢ်လၢဘီၣ်သိၣ်ကျါန့ၣ် အီၣ်န့ၣ်လၢတၢ်ညၣ်လဲၣ်, အီၣ်ဝဲညၣ်ဃဲၤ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 ဒီး အီၣ်ဝဲတကဲလီၤဒီး ခးလီၤဝဲပာ်လီၤဝဲဖဲန့ၣ်လီၤတဲဝဲ တၢ်ဘၣ်လံနၤ တကၠိဖိဒီးလီၤနၤ, ဝဲပယိၤဖးဘီတဘိန့ၣ်ဒုးဒၣ်တဲဝဲ, ဟဲယူၤထီၣ်ညါလၢမူခိၣ်လၢတၢ်ဖးဖီန့ၣ် ဟဲယူၤဂီၤညီကယီကယီကယီလၢတၢ်ဖးဖီလၢ အဝဲကလံၤကျါန့ၣ်န့ၣ်, လၢအဝဲသ့ၣ်ကၠီၤခံဝၣ်ကၠီၤခံလံန့ၣ်န့ၣ်, တၢ်ဟဲယူၤလီၤဒ်အီၤန့ၣ် အကဒုလီၤလၢအဝဲဒ့ဒ့အဝဲအပှၢ်ကျါန့ၣ်န့ၣ်, တၢ်တဲဝဲ မုၢ်မဲာ်ခ့ညီကျါ, ပယီၤဖးဒိၣ်တဘိဒီးယူၤထီၣ်ဒ်န့ၣ်, အဒံးဆ့ခံဘိ အဒံးဆ့ခံခီန့ၣ်ဒီးဖးလဲၢ်န့ၣ် တၢ်တဲဝဲ ဝ့ၢ် ဒ့ဒ့ပျံၤထီၣ်တၢ်တဲန့ၣ်ဘျီဒီး တၢ်တဘျီညါမ့ၢ်ကမၤဂ့ၤပှၤယါလဲၣ်နၤ, ဘၣ်ဆၣ်နာ်က့ဒီးအဝဲပျံၤတၢ်နာ်က့ဒီးစံၣ်ဝဲအလီၢ်တအိၣ်လၢၤဘၣ်, တစံၣ်လၢၤဘၣ်, ဒွးလီၤသးတဘျီညါဒီး သံဂ့ၤမူဂ့ၤဒီး ပယီၤအီၣ်ယၤသ့ၣ်ဧါ တအီၣ်ယၤသ့ၣ်ဧါဒီး သ့ၣ်ညါလၢၤဘၣ် ကဘၣ်ဒုးလီၤနၤ. ဖဲန့ၣ်ပတၢ်တဲဝဲဒၣ်လၢပှၢ်ပယီၤတဘိန့ၣ် တၢ်အူလၢညါလၢမ့ၣ်အူန့ၣ် ဝ့ၢ်ပှၢ်တပၢ်န့ၣ်ဒီး အူထီၣ်ကဲထီၣ်ကလၢ်တၢ်တဲဝဲ, ဘျီန့ၣ် ပှၢ်ဒ့ဒ့ဒီးပျဲၢ်ဖိကျါန့ၣ် တၢ်တဲဝဲ စံၣ်နုာ်လၢလၢၢ်ပူၤ စံၣ်နုာ်လၢလၢၢ်ပူၤလၢ စံၣ်ထီၣ်ညီအလီၢ်တတီၤန့ၣ် စံၣ်နုာ်လၢလၢၢ်ပူၤန့ၣ်, အဆၣ်ဖိကီၢ်ဖိမတၤဒုးအဂၤ တၢ်စံၣ်နီၣ်လၢလၢၢ်ပူၤ အိၣ်ခိးဒိအိၣ်ခိးသူၣ်ဝဲလၢကၠီ, ဒီးဖဲန့ၣ်န့ၣ် ပှၢ်နၤ တၢ်တဲဝဲလၢဒ့ဒ့န့ၣ် တၢ်ဖုထီၣ်လၢကစၢၢ်ကပၤန့ၣ် တၢ်ကွၢ်လီၤဝဲဒၣ်ပယီၤဖးဒိၣ်ဘီဘီတဘိန့ၣ်ဒီး တၢ်ယူၤလီၤလိၤလိၤ ညီဝဲဒၣ်ဖဲကၢၢ်ပူၤန့ၣ် လိၤလိၤ ညီဝဲဒၣ်ဖဲဒ့ဒ့အိၣ်ဒၣ်လိၣ်န့ၣ် အဆၢလၢ်န့ၣ်, ပှၢ်ဒ့ဒ့ဆိကမိၣ်လီၤဒီး ဘၣ်ဖုလၢညါလၢ တၢ်တဘိဝဲအခိၣ်ဧါဒီး မ့ၢ်ဖုလီၤဖဲတၢ်တဘိဝဲအခိၣ်ဒီး မ့ၢ်ဆဲးလီၤဒီးဒီဖဲဒီး တၢ်တဘိဝဲဒီး မဲာ်သၣ်ချံကဘျီနၤ ပှၢ်နာ်က့ဒ့ဒ့ဒီး ဆိကမိၣ်ဃဲးဃဲးလီၤ တၢ်အံၤဒုးဖုလီၤညီစ့တပ့ၤဘၣ်လဲၣ်နၤ, ဘၣ်ဆၣ်နာ်က့ဒုး ပှၢ် ဘၣ်နီတမံၤဒံးဘၣ်ဝဲနၤ, ဖုလီၤဒီးတဝၢ်ဘၣ်နၤ, ပှၢ်ဒ့ဒ့က့ၤထီၣ်လၢတၢ်ကပၤန့ၣ် က့ၤလီၤဃဲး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 , က့ၤဖုလၢညါစူၤစူၤလၢ လ့ဘ့ၣ်ပှၢ်တဘ့ၣ်န့ၣ် ခီၣ်ထံး ဖုလၢညါဖးထီဝဲန့ၣ် ဖုလီၤမူသူဖးထီလၢလ့ဖးထီခိၣ်န့ၣ် တုၤလီၤလၢလ့ခီၣ်ထံးန့ၣ် ကၠီဝံၤလီၤတၢ်တဲဝဲ ဖုလီၤကၠီဝဲန့ၣ်ဘျီဒီး ပှၢ် တၢ်ကိးဝဲဆၣ်ဖိကီၢ်ဖိကျါန့ၣ်ဒီး ဖိလံၤဧၢ, ဝဲဒုး ပတဘၣ်မၤနၢ်ကၠိပသးတဂ့ၤ, ဟးလီၣ်ဖျါထီၣ်ဒံးသးတဂ့ၤ, တၢ်အီၣ်တၢ်အီလၢပမ့ၢ် ပတအီၣ်ဘၣ်ဒံးဘၣ် ပအီၣ်မ့ၢ်တကဲဒံးဘၣ်ဆၢကတီၢ်ခဲခဲ, မ့ၢ်တသးဝံၤဒံးဘၣ်ဆၢကတီၢ်န့ၣ် ဟးထီၣ်ဒံးတဂ့ၤ, မ့ၢ်သးဝံၤညီလၢ ပှၢ်အိၣ်တကဲလၢၤဘၣ်ဒီး အဲၣ်ဒိးဃုအီၣ်ဆၣ် အဲၣ်ဒိးဃုအီၣ်တၢ်ဒုး ဘၣ်လူၤဃုလီၤနၤန့ၣ်ဘျီဒီး တၢ်တဲဝဲဒၣ်ဆၣ်ဖိကီၢ်ဖိဒူၣ်န့ၣ် ကနၣ်ကလုၢ်ညါပြးကနၣ်န့ၣ်, တကၠိဖိဒီးလဲၣ် တၢ်တဲဝဲ ပယီၤဖးဒိၣ်န့ၣ် ဟးယူၤဒၣ်လံဝါလံဝါလံဝါဝံၤတပျၢ်ဖိဝံၤလီၢ်ခံလီၤန့ၣ် ဝ့ၢ်နီၤ, တၢ်ပျဲၢ်ပယီၤကျါန့ၣ် တၢ်ဟဲဃီၤဒီးလံနၤ လၢအဝဲဒ့ဒ့ပှၢ်န့ၣ်, ဟဲဃီၤတၢ်တဝီန့ၣ်ဒုး တမ့ၢ်ဟဲဃီၤယိၤဖိလၢၤဘၣ်နၤ, တၢ်ဟဲဃီၤတဘီန့ၣ်န့ၣ် ပှၢ် တၢ်ဟဲအူလီၤဒီးပှၢ်လၢမ့ၣ်အူဖးဆါန့ၣ် ပှၢ်ကျါန့ၣ် အူထီၣ်ကဲထီၣ်လၢကၠီကနၣ်န့ၣ်ဘျီဒီး သ့ၣ်ကျါန့ၣ်န့ၣ် သ့ၣ်မူဒံးကျါနာ်က့ ပှၢ်လၢ်ဃ့သံနွံသံလၢာ်, ဒီးဆၣ်ဖိကီၢ်ဖိန့ၣ် အူသံ အူပီကလၢ်တဂုာ်ကျါန့ၣ်န့ၣ် နာ်က့သံကလၢ်လီၤနၤန့ၣ်ဘျီဒီး, တၢ်ဟိတၢ်ဃီနာ်က့သံကလၢ်, လၢအစံၣ်ခိၣ်သူၣ်တကျါနာ်က့ဒီး အစံၣ်ခိၣ်သူၣ်နာ်က့ဒီး အိၣ်အါဘျီတၢ် စံၣ်ဝဲခိၣ်သူၣ်ဝဲတဘၢလၢာ်လၢာ်ဒီး ဘျီန့ၣ် ပယီၤကျါန့ၣ် လူၤအီၣ်ညါဝဲဒၣ်ဆၣ်ဖိကီၢ်ဖိန့ၣ် ဘိကလီၤတိၢ်ညါနီၤ တၢ်ဘျီန့ၣ်ဒုး တဲဝဲဒၣ် အဝဲဒ့ဒ့အပှၢ်န့ၣ်န့ၣ် တၢ်တဲအိၣ်တ့ၢ်လီၤဘီၣ်သိၣ်တအါဒုလၢၤဘၣ် အိၣ်လီၤဒု 20 30 လီၤ ဘီၣ်သိၣ်ကျါန့ၣ်ဒုး, ဒီးဘီၣ်သိၣ်ကျါန့ၣ်လၢဘီၣ်သိၣ်လၢပ့ၣ်ထီၣ်သးအံၤလီၤ ဒီးအဝဲဒၣ်ဒီး အတၤသူတပြၢ ဒီးအကနဲအကွဲကၠီကျါန့ၣ် အကနဲဒီးအဖျၢၣ်ကျါန့ၣ် အိၣ်ဒီးဒူၣ်ဒ်န့ၣ်မ့ၢ်န့ၣ်ကျါဒုး တၢ်တဝဲ ဆၣ်ဖိကီၢ်ဖိဒ်သိးလၢတအိၣ်လၢဟီၣ်ခိၣ်လိၤဘၣ်ယူၤသ့ကျါန့ၣ်ဒုး အိၣ်ဒံးလီၤဖျၢၣ်လီၤန့ၣ်ကျါဒုး အိၣ်ဒီးဒူၣ်ဒံးလီၤ. ဘျီဒီးပှၢ်နၤ ဖဲန့ၣ်ဝံၤဘျီဒီး ပယီၤကျါန့ၣ်ဒုး ဟဲဃုအီၣ်ဆၣ်ဖဲန့ၣ်တပျၢ်ဝံၤလီၤဒီး ပယီၤကျါန့ၣ် တၢ်ယူၤလီၤဝဲတဝဲ တၢ်ယူၤလီၤန့ၣ် တၢ်ယူၤလီၤဝဲဒၣ်လၢထံထၣ်ဘၣ်န့ၣ်န့ၣ် ပယီၤဖးဒိၣ်တဘိန့ၣ်လီၤဒီး ပယီၤဖိ ဖဲအဖိအကျါတနီၤန့ၣ်ဒီး ယူၤလီၤဝဲလၢထံထၣ်ဘၣ်န့ၣ်န့ၣ် တၢ်ယူၤလီၤဒီး ပှၢ်နၤနာ်က့ဒီး ဖဲဝဲဒ့ဒ့အပှၢ်ပူၤနာ်က့ဒီး တၢ်တဲဝဲတုၤညါလၢပယီၤကျါန့ၣ် ဟဲနုာ်လီၤအိၣ်ညါန့ၣ် ဝံၤလီၢ်ခံဘျီန့ၣ် တၢ်ယူၤလီၤလၢထံထၣ်ဘၣ်ဘျီန့ၣ်န့ၣ် ပှၢ် ဒ့ဒ့အပှၢ်ပူၤနာ်က့ တၢ်အိၣ် အဝဲဒ့ဒ့လဲၤလီၤလၢထံကျိနံၤလၢ အဝဲအပှၢ် ထံကျိလၢအခုၣ်ခုၣ်တကျိန့ၣ် အပှၢ်ပူၤန့ၣ် ပှၢ်ဖးယီၢ်တတီၤန့ၣ် အဝဲဒ့ဒ့န့ၣ် လဲၤဆှၣ်တၢ်မးမးနာ်က့ဒီး တၢ်တလဲၤအီဝဲဒၣ်ထံကျိဖိန့ၣ်နီတဘျီဘၣ်. တၢ်လဲၤလီၤဆ့ၣ်နီၤလၢထံကျိနံၤထံး တၢ်ဆ့ၣ်နီၤဒ်သိးတၢ်ဆိကမိၣ်ဆိကမးအိၣ်န့ၣ် တၢ်သူၣ်ကိၢ်သးဂီၤအိၣ်ညါန့ၣ် အပိၢ်စၢ်န့ၣ်န့ၣ် ဒ့ဒ့န့ၣ် တၢ်ဆ့ၣ်နီၤဃဲကနၤဖဲန့ၣ်န့ၣ် ဒီးတၢ်တဲဝဲဒၣ်ဒ့ဒ့န့ၣ် ဆ့ၣ်နီၤညီဖဲထံကျိဖိန့ၣ် အကပၤဖဲလၢၢ်ဖးဒိၣ်ဖဲန့ၣ် ဖဲန့ၣ်အခိၣ်န့ၣ် လၢၢ်ဖးဒိၣ်ဖဲန့ၣ် အိၣ်ညါဘံၣ်ယုၢ်ကနၤပၢၤရူကနၤန့ၣ် ဝဲဆ့ၣ်နီၤဖဲန့ၣ်ဃဲကနၤဒီး တၢ်ဘျၢၣ်ထီၣ်အီဝဲဒၣ်ထံ တၢ်အီဝဲဒၣ်ထံဃဲ ဃဲထံကျိတဘိန့ၣ် ခုၣ်စ့ကနၤ တၢ်အီသ့ဝဲဒၣ် ဘျဲဘျဲန့ၣ် တဲဝဲ, တၢ်အီပသ့ၣ်ထံကျိတဘိန့ၣ် ပှၤအီဝဲကးကးဒီး ကွၢ်ထီၣ်ဝဲလၢတၢ်ဖီခိၣ်န့ၣ် ကွၢ်ထီၣ်ဝဲဃဲကနး ဒီးကွၢ်ထီၣ်ဝဲဒီးတၢ်ဖုးအညီသးန့ၣ် တၢ်တဲဝဲ ဒ့ဒ့န့ၣ် ဖုးညီငါကနး, တၢ်ဖုးယါန့ၣ်နီၤ ဘျီဝဲတၢ်တဲဝဲလၢဒ့ဒ့န့ၣ် နာ်က့ဒီးဘျီဒ့ဒ့ဖုးညီငါကနး ကွၢ်ထီၣ်လၢတၢ်ဖီခိၣ်န့ၣ်, မတၤကွၢ်လီၤပသ့ၣ်အီၤတဒုလံနၤ ကွၢ်ထီၣ်ဝဲဒ့ဒ့ကွၢ်ထီၣ်ဝဲဒၣ်န့ၣ်, ပှၤတၢ်တဒုဒု မ့ၢ်ကွၢ်ထံထံဒီး လီၤဂာ်လၢအဝဲ တၢ်ဒီဒုယဲ မ့ၢ်ကွၢ်ထံထံဒီးလီၤဂာ်ဒီးလၢထိၣ်ယဲနၤ, မ့ၢ်ကွၢ်ထံထံဒီးအိၣ်ဒီး အမဲာ်တဖးထီတဘိဒီး အမဲာ်တဘိဒီးအိၣ်ညီဒီးအရူအိၣ်ဒီး အဆူၣ်အရူန့ၣ်တဖးထီတဘိဒီး နကွၢ်ဒံးဆ့န့ၣ် ကဲထိၣ်ပှၢ်ဖးဒိၣ်န့ၣ် ကဲလံာ်ကြီကြၢ်လံာ်ဖးဒိၣ်အဒံးဆ့န့ၣ်, နာ်က့ဒုဒိၣ်န့ၢ်ဝဲဒၣ်လံာ် အဝဲအဒံးဆ့ဖးဒိၣ်န့ၣ်, ပှၤဒ့ဒ့ကွၢ်ထီၣ်ညါဃဲ ဃဲ ဃဲ ဃဲဘျီန့ၣ်, တၢ်တဒုန့ၣ် ကွၢ်လီၤညါ ဃဲ ဃဲန့ၣ် အၢနၤ, တၢ်တဒုန့ၣ်ကွၢ်လီၤညါဝဲဒ့ဒ့မဲာ်န့ၣ် ဃဲ ဃဲ တၢ်ဘံၣ်ဖျံးဆံးအမဲာ်ကွံာ်ကွံာ်, ဒ့ဒ့တဘံၣ်ဆံးအမဲာ်လၢၤဘၣ် တၢ်တဘျီန့ၣ်ဒုးတၢ်တဲဝဲ, ဒ့ဒ့န့ၣ်ဖုးထီၣ်ညါလၢ ကၢၢ်ခိၣ်န့ၣ် အကၠီကနၤ တခွ့ထီၣ်ညါလၢသ့ၣ်ဖးထီခံန့ၣ် ကၠီကနၤန့ၣ် ဒ့ဒ့ကွၢ်လီၤဒီး တၢ်တဒုတထံၣ်ဘၣ်နီတဘျီလၢၤဘၣ်လဲၣ်, ဟဲအိၣ်ဖဲဆံးဆံးမီၢ်လံလံနၤ, ဒ့ဒ့ သးတမံဘၣ်နၤ ဒ့ဒ့ဖုးလီၤညါ ကၠီနၤလၢကပၤန့ၣ် လၢတၢ်ကပၤန့ၣ် ဒ့ဒ့ကွၢ်စူၣ်လီၤညါဃဲ ဃဲ, တၢ်တဒုန့ၣ်န့ၣ် ကွၢ်အီၤခဲလၢာ်လီၤ ဒ့တၢ်တဒုန့ၣ်ထံၣ်အီၤခဲလၢာ်လီၤ ဒ့ဒ့မ့ၢ်ယူၤဖဲလဲၣ်ဖဲလဲၣ်မ့ၢ်စံၣ်ထီၣ်လၢသ့ၣ်ခံဝၣ်တီၤနာ်က့သ့ၣ်န့ၣ်, ဘျီဒ့ဒ့ကွၢ်တၢ်တဒုဒီးတၢ်တဟိတဂဲၤဘၣ်နၤ အိၣ်ဖဲလီၤနၤ တၢ်ကွၢ်ထီၣ်ပံၤပံၤနၤ, ဘျီန့ၣ် ဒ့ဒ့န့ၣ် လဲၤလီၤလၢအကပၤန့ၣ် လဲၤလီၤကပၤလီၤန့ၣ် ပှၢ်တၢ်တဒုန့ၣ်ဒုး တမၤတၢ်နီတမံၤဘၣ်နၤ, ဘျီဒ့ဒ့ဆိကမိၣ်ထီၣ်ဝဲဒုး ဘၣ်သံကွၢ်စၢ်ဝဲနၤ, ပှၤတဂၤလၢဆၣ်ဖိကီၢ်ဖိကျိဘၣ်သံကွၢ်စၢ်မ့ၢ်, နဟဲအိၣ်ဖဲဖးအံၤဖးကၢလံဧါ, မ့ၢ်နဟဲအိၣ်မၤကီမနုၤလဲၣ်, နအိၣ်ဖဲလဲၣ်, နအိၣ်လၢတၢ်လီၢ်ဖဲလဲၣ်, နဟဲလဲၣ်န့ၣ်, ဒ့ဒ့သံကွၢ်ထီၣ်ဝဲဒၣ်တၢ်တဒုန့ၣ်မဲာ်န့ၣ် ဒ့ဒ့သံကွၢ်အီၤ, ဝ့ၢ်, နအိၣ်ဖဲတၢ်လီၢ်ဖးယံာ်လံဧါနၤ, အကိးဝဲမံၤတဘၣ်, မ့ၢ်ကိးဝဲလၢ တၢ်တဒုဒီး တလီၤဂာ်ဒီးတၢ်ဒီဒုယံၤဘၣ်, နမ့ၢ်ကိးလၢတၢ်တဘိဒီးတလီၤဂာ်ဒီးတၢ်ဒီတဘိယံၤဘၣ်, နမ့ၢ်ကိးလၢမတၤပယိၤဒီးတမ့ၢ်ကီပယိၤဘၣ်, ဘျီဒ့ဒ့န့ၣ်ကိးဝဲမံၤတဘၣ်ဘၣ်နၤ, ဘျီဒ့ဒ့ကွၢ်ထီၣ်မ့ၢ်ဃဲ, နအိၣ်တၢ်လီၢ်ဖဲလဲၣ်, နအိၣ်တၢ်လီၢ်ဖဲဖးယံာ်လံဧါ, နအိၣ်ဖဲဖးယံာ်လံဧါ, နအိၣ်တၢ်လီၢ်တၢ်ကျဲဖဲလဲၣ်မး ဖဲန့ၣ်ဝံၤအလီၢ်ခံဒီး ပှၢ်တၢ်တဒုန့ၣ်န့ၣ် ကွၢ်လီၤဝဲဒၣ်ဒ့ဒ့မဲာ်န့ၣ် တဲဝဲ, ယအိၣ်ဖျဲၣ်ဖဲလီၤ, ယအိၣ်ဖျဲၣ်ဖဲတၢ်လီၢ်တတီၤအံၤလီၤ, ယလီၢ်ယကျဲန့ၣ်ဖဲလီၤ, ဒီးယထံၣ်ဘၣ်နၤမးမးလီၤမၢ်လဲၤကစၢ်ဧၢ, ဝ့ၢ် ဖဲန့ၣ်ထံဃီဒီး ဒ့ဒ့ဆိကမိၣ်ဒီးတၢ်တဒုကိးပသ့ကဒီးယၤလၢကစၢ်လီၤဒီးကလဲၣ်နၤ ဒီးဖဲန့ၣ်ဒ့ဒ့တဲဝဲ, ယဟဲအိၣ်ဖဲအနံၣ် 20 ဘျဲၣ်လံဒီး ယတထံၣ်ဘၣ်မနုၤမနီတဘျီမလဲၣ်နၤ, ဒီးတၢ်တဒုန့ၣ်ကွၢ်ထီၣ်မဲာ်န့ၣ် တဲဝဲဒီးယထံၣ်ဘၣ်နၤမးမးလီၤမလဲၣ်, နဟးထီၣ်ဟးလီၤ နစံၣ်ထီၣ်စံၣ်လီၤ နဟးထီၣ်ဝ့ၢ်ဝီၤဖဲန့ၣ် ယထံၣ်ဘၣ်နၤမးမးလီၤမလဲၣ်နၤ, ဒီးဒ့ဒ့ကွၢ်ထီၣ်မဲာ်န့ၣ် ဒ့ဒ့တဲအီၤဒီး နတကိးမးယၤမလဲၣ်, နတကိးယၤမလဲၣ်, တထံၣ်ဘၣ်နမနုၤနီတဘျီမးဒီး, နတကိးယၤဘၣ်မနုၤဃိလၢနတကိးယၤဘၣ်လဲၣ်နၤ တၢ်တဒုန့ၣ်ကွၢ်ဃီၤဝဲဒၣ်ဒ့ဒ့မဲာ်န့ၣ် တၢ်တဲထီၣ်လၢအကလုၢ်န့ၣ် လၢဆၣ်ဖိကီၢ်ဖိကျိန့ၣ်မး ကတဲဝဲ, တဲဝဲလၢဆၣ်ဖိကီၢ်ဖိကျိန့ၣ်နၤ, တၢ်တဲဝဲဒၣ်ပှၢ်နၤ, ပှၢ်နကဲလၢ ပှၢ်ကစၢ်ညါဒီး နကဲလၢပကစၢ်ညါဒီး, ဒီးပကကိးနၤဒီး ပကိးနၤကဘူၣ်ယၤနၤဒီး ဝဲဒၣ်ဒီးပကဲလၢ နပျဲၢ်ဖိပျဲၢ်လံၤလီၤဒီး အဃိန့ၣ်ဒီး ပအိၣ်လၢနတၢ်ကဟုကယာ်ဖီလာ်လီၤအဃိန့ၣ်ဒီး ပကိးနၤ ပကိးနၤဘူၣ်ယၤနၤ ပှၢ်နာ်က့ဒီးတၢ်တဲဝဲဒၣ်လၢ ဖဲန့ၣ်ဝံၤနီၤ, ဒ့ဒ့န့ၣ် ဖူလဲၤညါဝဲဒၣ်တၢ်တဒုန့ၣ်ဃဲ, ဃဲဃဲ, ဘျီဒ့ဒ့သံကွၢ်ဝဲဒၣ်မံၤန့ၣ်, နဲဒၣ်နမံၤယါလဲၣ်နၤ, ကိးယပှၤနမံၤယသုနၤ, ယမ့ၢ်ကိးနၤလၢတၢ်တဒုဒီး နတလီၤဂာ်တၢ်တဒုယဘၣ်, ယမ့ၢ်ကိးနၤလၢတၢ်တဘိဒီး နတလီၤဂာ်တၢ်တဘိယဘၣ်. ပှၢ်ဖဲန့ၣ်ဘျီန့ၣ် တၢ်တဲဝဲတၢ်တဒုန့ၣ် ကိးထီၣ်မံၤန့ၣ်, နကိးယမံၤ ယဲဒုးယကိးယမံၤတဘၣ်ယဘၣ်နၤ, နၤနမ့ၢ်ကိးန့ၣ် ကိးလၢသီသံၣ်န့ၣ်တဲဝဲ, ကိးလၢသီသံၣ်န့ၣ်ဘၣ်လီၤနၤ. ပှၢ်ဖဲန့ၣ် ဒ့ဒ့တိၢ်နီၣ်ဝဲဒၣ်ဃဲနၤ, ဒ့ဒ့, ပှၢ်ဒ့ဒ့ကိးထီၣ်ညါသီသံၣ်, တၢ်တဒုန့ၣ်န့ၣ် ကိးထီၣ်ညါကိးဆၢညါလၢအကျီန့ၣ်မ့ၢ်နၤ, ပှၢ်ဖဲန့ၣ်ဒုးဒ့ဒ့ကိးဝဲဒၣ်လၢသီသံၣ်နၤဧၢ, ဒ့ဒ့သီသံၣ်အိၣ်တဒုလံနၤ. ဖဲန့ၣ်ဒုးဒ့ဒ့ထီၣ်ညါလၢအပျိခိၣ်န့ၣ်တၢ်တဲဝဲ သီသံၣ်တဘိန့ၣ် တၢ်တဲဝဲ တၢ်မၢဝဲဒၣ်ဒ့ဒ့ထီၣ်လၢအလိၤန့ၣ်, ဒီးဒ့ဒ့ထီၣ်လၢအကိာ်ဘိလိၤန့ၣ် ပှၢ်ဒ့ဒ့ဖီၣ်ညါဝဲဒၣ်ဒီး အဝဲအရူန့ၣ်, တ တၢ်တဘိန့ၣ် တပျုာ်ထီၣ်ညါသး ဖူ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 ဒၣ် ပှၤဒံးဆ့တပျုာ်ထီၣ်ဒံးဆ့ဒ်န့ၣ် တၢ်တဝဲတၢ်တဘိန့ၣ်န့ၣ်နီၤ, ပှၤ သ့ၣ်လၣ်အူဝါလၣ်အူယူၤကဒံ, ပှၤဆၣ်ဖိကီၢ်ဖိကျါနနာ်က့ မ့မ့ၢ်ထိၣ်ဖိလံၣ်ဖိ ဖဲတၢ်ကပိာ်ကပၤန့ၣ် တၢ်ယူၤပျီၢ်ကဒီထီၣ်ညါန့ၣ်, ဟီကနၤန့ၣ် ဆၣ်ဖိကီၢ်ဖိထိၣ်ဖိလံၣ်ဖိကျါန့ၣ် စံၣ်ကလၢ် ဘျီန့ၣ် ပှၤတၢ်ဒုးန့ၣ် ယူၤထီၣ်က့ၤဝဲဒၣ်လၢ ဒ့ဒ့လံနၤ, ဒ့ဒ့အိၣ်လၢ သီသံၣ်တဘိန့ၣ် အကိာ်ဘိလိၤန့ၣ်, ပှၤတၢ်တဘိန့ၣ် ယူၤထီၣ်ညါ, သီသံၣ်တဘိန့ၣ် ယူၤထီၣ်ညါလၢ တၢ်ဖးဖီန့ၣ် ယူၤထီၣ်ညါ ကွံကနၤန့ၣ်တဲဝဲ ဝံၤဒ့ဒ့သးကလၢတံၢ်ဒီး ဒ့ဒ့အိၣ်လၢ တၢ်တဘိကိာ်ဘိလိၤဒ် ဝဲမၤယီယီ, ဒ့ဒ့တဲဝဲဒၣ်သီသံၣ်တဘိန့ၣ်န့ၣ်, မၤယီယီ, မၤယီယီဘၣ်ဒီး ယလီၤတဲာ်သံဒီး ယမၤပ့ၢ်ဘၣ်နၤဧၢ, ပှၤ ဖဲန့ၣ်ဒုး အဝဲသီသံၣ်တဘိန့ၣ် တဲဝဲကွၢ်လီၤဝဲဒၣ်သရၣ်မ့ၢ်ဒီး ဘၣ်ကိၢ်တဂ့ၤနၤဧၢ ကစၢ်, တဘၣ်ကိၢ်တဂ့ၤနၤသရၣ်, နပျဲၢ်ဖိအံၤထံဆးလီၤ လိၣ်နကိၢ်နဂီၤနီတမံၤဘၣ်, ဝ့ၢ်တကၠိဖိလဲၣ်, တၢ်တဲဝဲဒၣ်လၢ သီသံၣ်တဘိန့ၣ် တဲဝဲဒၣ်လၢဒ့ဒ့န့ၣ် ဖီၣ်တံၢ်ယၤမ့ၢ်မၤအီၣ်တၢ်တဘျီညါအံၤဒုး, နဖီၣ်တံၢ်ယၤမ့ၢ်နမၤဒုး ယကဘၣ်သိၣ်လိနၤလၢနကဘၣ်ဒိးလိယၤဒ်နၤ ဒီးဖဲန့ၣ်ဒုး ပှၤဒ့ဒ့ဖီၣ်ဃာ်တံၢ်ညါဝဲဒၣ်သီသံၣ်တဘိန့ၣ် အရူန့ၣ်မၤတံၢ်ကနၤခံခီ ဖီၣ်ဃာ်တံၢ်ဝဲဒၣ်စုဒ့ခံခီန့ၣ်မၤမၤန့ၣ်, တၢ်တဘိန့ၣ် ယူၤထီၣ်ညါလၢ တၢ်ဖးဖီန့ၣ် ယူၤညါပှဲၤပှဲၤဒ်န့ၣ် ကွံထီၣ်ညါတဘိဧါ တၢ်တဲဝဲ ထီၣ်ညါတုၤလၢတၢ်အၢၣ်ကျါန့ၣ်, ဖဲန့ၣ်ဝံၤလီၤန့ၣ်ဝ့ၢ် တၢ်တဲဝဲဒ့ဒ့န့ၣ်မး ကွၢ်လီၤဝ့ၢ်တၢ်အၢၣ်လဲၤလဲၤဒ်ဝ့ၢ် အဝဲသးခုတံၢ်ဒ့ဒ့န့ၣ် ဖဲန့ၣ်ဝံၤဘျီန့ၣ် တၢ်တဘိန့ၣ် ယူၤလီၤခိၣ်ခံညါလၢဟီၣ်ခိၣ်လိၤန့ၣ် တၢ်ယူၤလီၤညါပှဲၤပှဲၤဒ်န့ၣ် တၢ်ယူၤလီၤကွံကနၤ ဝ့ၢ်ဒ့ဒ့ ဖီၣ်ဃာ်တံၢ်လီၤဒ့ဒ့စုဒ့တပျၢ်ညီတခီနၤ, ဝ့ၢ်ဒ့ဒ့တၢ်ကိးပသူပသ့လဲၤလိၤဝ့ၢ်, မၤယီယီဒုး, မၤယီယီဒုးနၤ သီသံၣ်နၤ, မၤယီယီဒုး, နမၤယီယီဘၣ်ဒုး ယလီၤတဲာ်ဒုး ယသံဝဲဒုး ဝဲဒုး, သးကလၢတံၢ်ဒီးတၢ်ဒုး ဖဲန့ၣ်ဘျီန့ၣ် ပှၤသီသံၣ်တဘိန့ၣ် တၢ်က့ၤယူၤလီၤက့ၤကယီကယီ တၢ်လီၤဒါလီၤက့ၤသးလၢသးနါပှၢ်ကယီကယီဘျီန့ၣ်န့ၣ်, တၢ်က့ၤကၠီလီၤဝဲဒၣ်လၢ အဝဲသီသံၣ်တဘိန့ၣ် အလီၢ်ကျဲလၢ ထံကျိဘိ ထံကျိကဆိးလၢကဆိးလၢကိးငါကဆိးဖဲန့ၣ်န့ၣ်, တၢ်က့ၤယိနုၢ်ဖဲန့ၣ်ဃဲကနၤ တၢ်က့ၤကၠီလီၤဖဲန့ၣ် ကဃဲ အိၣ်ဃိဒိဃဲကနၤန့ၣ်ဘျီဒုး ပှၤနၤဖဲန့ၣ်ဒုး ဒ့ဒ့ဒုး သးခုတံၢ်နၤဝဲတဘျီညါဒုး မ့ၢ်လဲၤအိၣ်ကိးယကၠီဒုး ယကလဲၤကွၢ်ဒံးနၤ ဆိကမိၣ်ဝဲဒုး ယကလဲၤကွၢ်လၢ အဝဲ ယပျဲၢ်ဖိသီသံၣ်တဘိအလိၤဒ်ယဲနၤ, ဖဲန့ၣ်နီၤ တၢ်တဲဝဲဒၣ်ဖဲန့ၣ်န့ၣ် ပှၤတကၠိဖိလဲၣ် ဒ့ဒ့ဆိကမိၣ်ထံလံနၤ ပယိၤတဒူၣ်ဒုးက့ၤ ပယိၤတဒူၣ်ဒုးက့ၤလီၤလၢ ထံထၣ်ဘၣ်ဒုး ဝဲဒုး မ့ၢ်နက့ၤအီၣ်ယကၠီ က့ၤအီၣ်ယကၠီဒီး အီၣ်ဝဲကၠီပျဲၢ်ဖိပျဲၢ်လံၤလၢလံဧါသု တၢ်တဘျီညါဒုး ဆိကမိၣ်ဝဲတဘျီန့ၣ် အိၣ်ဝဲတမုာ်လၢၤဘၣ်နၤ တၢ်တဲဝဲဒၣ်လၢ ဒ့ဒ့န့ၣ် ဒ့ဒ့အိၣ်ဝဲတမုာ်လၢၤဘၣ်ဘျီဒီး တၢ်တဲဘၣ်တနံၤန့ၣ် ဒ့ဒ့န့ၣ် တၢ်ကွၢ်ထီၣ်ဝဲဒၣ်သီသံၣ်တဘိန့ၣ်မဲာ်န့ၣ် အဝဲပှၤဖိဧၢ, ပကနဲဒၣ်န့ၣ်န့ၣ် ယကသူအီၣ်နၤလၢဆူမဲာ်ညါန့ၣ် ယကသူအီၣ်နၤအါထီၣ်လီၤ. ဒီးနဲနအိၣ်ဖဲနလီၢ်နကျဲဖဲန့ၣ် တဘၣ်ဟးနီတလိၣ်တဂ့ၤ. အိၣ်န့ၣ်ဖဲအံၤန့ၣ်ဘၣ်လီၤ. ပှၤတၢ်တဲဝဲဒၣ်သီသံၣ်တဘိနာ်က့ တၢ်ကွၢ်ထီၣ်ဝဲဒၣ်ကစၢ်မဲာ်န့ၣ်, မ့ၢ်ကစၢ်ဧၢ, ယဲယဲဒၣ်န့ၣ် ယအိၣ်ဖဲမးမးလီၤ ယတဟးကြီကြီဘၣ်. ယမၤဟးလီၤတဘျီတဘျီလီၤ. ယအီၣ်လီၤတၢ်တလါမး ယအီၣ်လီၤတၢ်တဘျီလီၤ. ယအီၣ်တၢ်တဘျီဒီး ယဆၢသၢန့ၢ်ဝဲခံလါသၢလါ, ယအီၣ်တၢ်တဘျီန့ၣ် ဆၢသၢန့ၢ်ဒီလါန့ၣ်, ဒီးဖဲန့ၣ်ဒုး ပှၤဒ့ဒ့ကနၣ်ထံဃီကဲးလံနၤ ပှၤဖးအံၤဒုး, အီၣ်တၢ်တဘျီဒီး ဆၢသၢန့ၢ်တလါဒီး ပှၤဟးမၢအီၣ်ဒီးထံဆါနၤ ဒီးဒ့ဒ့န့ၣ် ဖီၣ်ဟုဖီၣ်လဲၤဝဲဒၣ်သီသံၣ်တဘိန့ၣ်န့ၣ် တၢ်ဖီၣ်ဟုဖီၣ်လဲၤဝဲသီသံၣ်တဘိန့ၣ်န့ၣ် တၢ်နူဆဲးတၢ်နၢမူဒံးဒိဖီၣ်ဟုဖီၣ်လဲၤပသ့ဝဲဖဲန့ၣ်တဘျီန့ၣ်န့ၣ် ပှၤနၤမ့မ့ၢ်လၢ သီသံၣ်တဘိနာ်က့သးခုယလီၤနၤ တုၤလၢအဝဲအကစၢ်ဟဲဟးအိၣ်ကိးအီၤ အကစၢ်ဟဲဒိးဘၣ်အခိၣ်ဘျီန့ၣ် ပှၤတၢ်တဲသီသံၣ်တဘိနာ်က့ဒုး သူၣ်ခုသးခုနၤဧၢန့ၣ်ဘျီဒုး ဒီးတၢ်တဲဝဲဒၣ်ဖဲန့ၣ်နီၤ ဒ့ဒ့န့ၣ် ဟးဆှၣ်ဝဲဒၣ်ပှၢ်န့ၣ်ဃဲဃဲ, ဟးဆှၣ်ပှၢ်လီၤန့ၣ် ပှၢ်တၢ်တဲဝဲဒၣ် အဝဲနာ်က့ဒုးကိးမုၢ်နံၤ ကိးမုၢ်နံၤန့ၣ်, တၢ်လၢဒ့ဒ့န့ၣ် အဝဲန့ၣ် ဘၣ်ဟးဆှၣ်ပှၢ်လီၤန့ၣ် ဘၣ်ဟးရိခီလီၤပှၤ ဘၣ်ဟးတဲကျၢၤပှၤန့ၣ် မတၤဒုးကဟဲလဲၣ် မတၤဒုးကဟဲလဲၣ်, ဆၣ်ဖိကီၢ်ဖိလၢအဂၤလၢအအၢအသီလၢကဟဲအီၣ်ဝဲဒၣ်အဝဲအပှၢ်ပူၤ ဆၣ်ဖိကီၢ်ဖိန့ၣ် ဘၣ်ဟးလူၤရီဝဲဒၣ်ပှၢ်မးမးလီၤနီၤ. တၢ်လၢအဝဲကဲလၢပှၢ်ကစၢ်ဃိန့ၣ်န့ၣ် ဒ့ဒ့န့ၣ် ဒီးဖဲန့ၣ်န့ၣ် ဘၣ်တနံၤန့ၣ် ဒ့ဒ့လဲၤဆှၣ်တၢ်လၢ တၢ်လီၢ်လၢညါကလၢအကၠီဟဲထီၣ် ဟဲမၤကသ့ၣ် ဟဲမၤဝၣ် ဟဲမၤတ့ထီၣ်တၢ်လီၢ်တၢ်ကျဲလီၢ်ပၤန့ၣ်န့ၣ် ဖဲန့ၣ်န့ၣ် ပှၢ် ဃဲကၠူနၤဒုန့ၣ် ဟဲစံၣ်ထီၣ်ညီဖဲန့ၣ်န့ၣ် တီၤရီၤတီၤရီၤ တၢ်ဟဲကိးပသ့ၣ်တီၤတီၤတီၤ ကးကရၢကရၢကရၢန့ၣ် တၢ်ဟဲကိးပသူထီၣ်ပသ့လၢကလုၢ်ဖးဒိၣ်န့ၣ် ဃဲကၠူနါဒုးဟဲထီၣ်ညါလၢ အဝဲဒ့ဒ့အိၣ်န့ၣ်, တၢ်တဲဝဲဒၣ်, ဝါ, ကစၢ်ဧၢ, ယထံၣ်ဘၣ်ကညီဖဲမုၢ်ကၢၢ်တဂၤန့ၣ်န့ၣ် တၢ်ဟဲလီၤန့ၣ် တၢ်ဟီၣ်သံယၢၤသံလီၤဒီး တၢ်စဲးဒီးတၢ်သွံၣ်တၢ်ကၠီၤတဂၤလံ, တၢ်ဟဲစံၣ်ပသ့ဖဲပူၤလီၤန့ၣ်, တၢ်လဲၤစံၣ်ထီၣ်လံန့ၣ်တပၤန့ၣ် မ့ၢ်တၢ်လဲၤက့ၤဖျဲၣ်ဖျီၣ်တသ့ၣ်ညါလၢၤဘၣ်နၤဧၢနၤ ပှၢ်ဖဲန့ၣ်ဝံၤဘျီဒီး ဒ့ဒ့ဆိကမိၣ်မတၤဒီးတဂၤလဲၣ်နၤ ဝဲဒုး, ဒ့ဒ့လူၤရီလံနၤ, စးထီၣ်ဖဲန့ၣ်ဝံၤလီၢ်ခံန့ၣ် ဒ့ဒ့ကိးထီၣ်ဝဲဒၣ်ထိၣ်ကံၢ်ဘီဝဲန့ၣ် လူၤဟုန့ၢ်ယၤပှၤကညီတဂၤန့ၣ်ထံ, ဒီးထိၣ်ကယဲၢ်မ့ၢ်ထိၣ်လံန့ၣ် ဒ့ဒ့မၢပျဲလီၤပှၤန့ၣ် ပြးကနၤန့ၣ်, ပှၢ်နၤ တၢ်အိၣ်ပှၢ်ဘၣ်တဂၤန့ၣ် လဲၤစံၣ်အိၣ်ခူသူၣ်လၢတၢ်ကပၤန့ၣ်, လၢပှၢ်ကပၤန့ၣ်ဘျီန့ၣ် တၢ်စံၣ်ခူသူၣ် တၢ်ဆ့ၣ်နီၤအိၣ်ဃိဒိၣ်ဃဲ တၢ်ကသးဟုကသးဃီပသ့ၣ်န့ၣ်, ဖဲလီၤန့ၣ် ပှၢ် ထိၣ်ကံၢ်ဘီဒီးထိၣ်ဖိကျါန့ၣ် တၢ်ဟဲက့ၤတဲဘၣ်ဝဲဒၣ်ဝဲဒ့ဒ့န့ၣ်, ပှၤတဂၤန့ၣ်အိၣ်လၢတၢ်ကပၤဖဲန့ၣ်န့ၣ် တၢ်ဆ့ၣ်နီၤကသးဟုကသးဃီပသ့ၣ်န့ၣ်န့ၣ် တၢ်လိၤလီၤဂာ်လၢတၢ်စဲးဒီးတၢ်သွံၣ်မးလဲၣ်နၤ ဘျီန့ၣ် ပှၢ်ဒ့ဒ့တၢ်လဲၤဝဲဒၣ်ကယီကယီတုၤလၢပှၤတဂၤန့ၣ်အိၣ်ဘျီန့ၣ် ပှၢ်ပှၤတဂၤန့ၣ်ထံၣ်ထီၣ်လၢဒ့ဒ့အီၤဒီး ထံၣ်ထီၣ်ဒ့ဒ့ဒ်အီၤ ပှ့ၢ်တၢ်ပျံၤတၢ်ဖုးတၢ်တၢ်ကနီၤကရဲၣ်လၢ်န့ၣ်ဘျီဒီး ဒ့ဒ့သံကွၢ်, နဘၣ်မနုၤဒ်လဲၣ်နၤ, နဘၣ်ကနီၤကဘၣ်ရဲၣ် နဘၣ်ပျံၤတၢ်တဘၢဘၢဒီး နလိၤကဲဒီးတၢ်သွံၣ်တၢ်ကၠီၤတၢ်လီၤနၤ ဝ့ၢ်တၢ်တဂၤန့ၣ် ကွၢ်ထီၣ်ဝဲဒ့ဒ့မဲာ်ဒီး သဝီဖဲတၢ်ဆၢလၢဖဲန့ၣ်တဖျၢၣ်န့ၣ်ဒုး အဝဲမ့ၢ်ပယိၤမ့ၢ်မတၤလဲၣ် တၢ်ဖးဒိၣ်တဘိတဘိကျါန့ၣ်ဒုး အိၣ်ဒီးဒ့မုၣ်ဒ့ဆ့တၢ်အီၣ်ဝံၤပှၤသဝီဖိကျါန့ၣ်လၢကၠီလံ. မ့မ့ၢ်ယၤဒုးယစံၣ်ပိာ်နာ်က့ဒုး ယဖိမုၣ်ဖဲမုၢ်ကၢၢ်တဂၤန့ၣ်န့ၣ် အဝဲပယိၤအီၣ်ဝဲတၢ်ထီၣ်တဲခံကုာ်တၢ်ပာ်တ့ၢ်ဝဲဒၣ်ခိၣ်တကုာ်န့ၣ်န့ၣ် ဒီးအိၣ်တ့ၢ်ဝဲလၢအခိၣ်တကုာ်ဒီး တၢ်သံလံဒီးတၢ်လဲၤဖီၣ်ဟုထီၣ်ဒီး တၢ်ကွၢ်လၢ တၢ်ကွၢ်အီၤညါလိၤလိၤသးန့ၣ်န့ၣ် တၢ်သးကလူၤသးဒီး တၢ်တလူၤသးလၢကီယုၢ်ဘၣ်ဒီး သးစံၣ်ပိာ်ဝဲဒၣ်သးဝဲတဂၤလီၤ. မ့မ့ၢ်အဂၤကျါန့ၣ်ဒုး ပယိၤဧါသု တၢ်ကျါန့ၣ် တၢ်အီၣ်ဝဲလၢ တအီၣ်ဝံၤပှၤကညီကျါန့ၣ် လၢကၠီ ဖဲသဝီတဖျၢၣ်န့ၣ်ပူၤဒုး တၢ်အီၣ်ဝဲလၢကၠီလံ စးထီၣ်ဖဲန့ၣ်န့ၣ် ပှၢ်မ့မ့ၢ်ဒ့ဒ့ဒုး ဆိကမိၣ်လီၤသးဘၣ်လံတၢ်တဘျီညါဒုး တအါသီဝဲဒုးန့ၣ် ကလီၤတုၤလၢ ယကၠီဝ့ၢ် မ့ၢ်လီၤတုၤလၢထံထၣ်ဒုး မ့ၢ်လီၤတုၤလၢ ယကၠီဝ့ၢ်ဒုးတညီလၢၤဘၣ် နတၢ်တဘျီညါဒုး စးထီၣ်ဖဲန့ၣ်ဝံၤလီၢ်ခံန့ၣ်န့ၣ်နီၤ ပှၢ်ဒ့ဒ့န့ၣ် ကိးလီၤဒီးအပှၤလံနၤ န့ၣ်ဘျီဒုး အကယဲၢ်မ့ၢ်ဆၣ်ဖိကီၢ်ဖိအိၣ်န့ၣ် ကပလီၢ်သုသးနီၤ ယမ့ၢ်ကိးထီၣ်သုတနံၤဃီန့ၣ် သုကဘၣ်ပိာ်ထီၣ်ယခံ သုကဘၣ်ပိာ်ယခံပြးလီၤ. ဖဲန့ၣ်ဘျီန့ၣ်န့ၣ် ပှၢ်ပျဲၢ်ဖိပျဲၢ်လံၤကျါန့ၣ် နာ်က့ဒုး နၢ်လိၤကိးဂၤဒဲးပြး တၢ်တဲဝဲဆၣ်ဖိကီၢ်ဖိကိးကလုာ်ဒဲးန့ၣ် ကနၣ်ဝဲဒၣ်ဒ့ဒ့အကလုၢ်ကိးဂၤဒဲးပြး ဒီးသံနာ်က့သံဒီဒူၣ်လံလၢပယိၤအီၣ်ဝံၤအီၤန့ၣ် သံလီၤကၠီဝံၤဒီဒူၣ်လံ ဒီးမုၢ်တနံၤဒီး တၢ်တဲဝဲဒၣ်ဒီး ဘီသိၣ်ဖးဒိၣ်ဒီးတဒုဒီးန့ၣ် 12 ပျၢ်ဖးဒိၣ်တဒုလၢအိၣ်လၢပယိၤကျါတဒုန့ၣ် တၢ်ဟဲက့ၤဃီလၢ အဝဲဒ့ဒ့အအိၣ်လီၢ်ဘၣ်လံနီၤ. တၢ်ဟဲက့ၤဃီကညီၤညါရၢရၢန့ၣ် ဒ့ဒ့ဖီၣ်ထီၣ်ဝဲဒၣ်ဒီးအဃဲမၤကူဒီး တဘ့ၣ်လၢအစုလိၤန့ၣ်န့ၣ် ပှၤကွၢ်ဒီးဘီသိၣ်တဒုန့ၣ်န့ၣ် အဝဲဒ့ဒ့ကိးထီၣ်ဝဲဒၣ်လၢအမံၤန့ၣ် ဟဲက့ၤအိၣ် နဟဲက့ၤအိၣ်ဖဲမုၢ်မုၢ် နဟဲက့ၤအိၣ် ဟဲက့ၤအိၣ်မုၢ်တမုၢ်ဘၣ်န့ၣ်န့ၣ် တဘၣ်ဟဲက့ၤနီတဘျီလၢၤရ့ၣ်. ယကိးနၤလၢန့ၣ် နတကနၣ်ယကလုၢ်လၢၤဘၣ်တဘျီညါန့ၣ်န့ၣ် နပာ်လီၤသးလၢနဘူၣ်ဒၣ်နနၢၤတၢ်လံဟီဧါ. ပှၢ်စးထီၣ်ညီဖဲန့ၣ်န့ၣ် ဘီသိၣ်တဒုဒုန့ၣ်န့ၣ် ကီၢ်ဃာ်လီၤညါကြၢး ကနၣ်တၢ်အိၣ်ဃိဒိၣ်ကနၣ်န့ၣ်န့ၣ် စးထီၣ်ဖဲန့ၣ်န့ၣ် ဒ့ဒ့တဲအီၤယၤန့ၣ်ဝံၤလီၢ်ခံန့ၣ် တၢ်ကိးထီၣ်ညါလၢအဝဲဒ့ဒ့န့ၣ် ကစၢ်ဧၢ, အဝဲယလဲၤဟးလၢတၢ်လီၢ်တတီၤလၢပှၢ်ဂၤတဘ့ၣ်န့ၣ်ဒီး ဝံသးစူၤဘၣ်ယၤ ယဟဲက့ၤတဘျီညါဒုး ဒီးတူၢ်လိာ်ဒံးကီးယၤလၢ အဝဲနပှၢ်ပူၤအံၤအီၤ. ဒ့ဒ့ကနၣ်ဒုးမ့ၢ်နၤ လိၣ်ဘၣ်, နမ့ၢ်ဟဲက့ၤ ဒီးနဟဲက့ၤဟီတဘၣ်နီတမံၤဘၣ် နာ်က့န့ၣ် တဘၣ်ဟးအီၣ်တူၢ်အီၣ်ကလီၤတၢ်တဂ့ၤ, တဘၣ်ဆဲးမၢနသးလၢတၢ်လီၢ်အဝဲယပှၢ်ပူၤတဂ့ၤ. စးထီၣ်ဖဲန့ၣ်န့ၣ် ပှၢ်ဒ့ဒ့တဲဝဲန့ၣ်ဝံၤလီၢ်ခံန့ၣ် ဘီသိၣ်ဖးဒိၣ်န့ၣ် အၢၣ်လီၤဝဲမဲာ်မဲာ်လီၤနၤတၢ်တဝဲ, ဘီသိၣ်ဖးဒိၣ်ဒုန့ၣ် အၢၣ်လီၤဝဲဒၣ်ဒ့ဒ့ဃဲဃဲဘျီဒီး ဒ့ဒ့တူၢ်လိာ်က့ၤအီၤန့ၣ်, ဒ့ဒ့တူၢ်လိာ်က့ၤလီၤ ဒ့ဒ့လဲၤဖူလဲၤလီၤဝဲဒၣ်ခိၣ်ဝဲန့ၣ် သၢထံၣ် စွဲစွဲစွဲ မၤနၢ်ဖိမ့ၢ်လၢၤတဲဝဲ, ဒ့ဒ့ပူၤန့ၣ် ကွၢ်လီၤဘီသိၣ်ဒုန့ၣ် အမဲာ်န့ၣ် တဲဝဲယၤဘျီဒီး ဘီသိၣ်ဒုန့ၣ် တူၢ်လိာ်ဝဲ ဒိကနၣ်ဝဲဒၣ်ဒ့ဒ့ကလုၢ်န့ၣ်, ဘျီဒီး ဘီသိၣ်န့ၣ်က့ၤအိၣ်သူၣ်ဖှံသးညီဝဲဒၣ်န့ၣ်, ဘျီန့ၣ် ပှၢ်ဘၣ်တမုၢ်တနံၤဒုး ဒ့ဒ့ဒုး တၢ်ကိၢ်တၢ်ဂီၤဘၣ်လၢအသးပူၤဒုး ဝဲဒုး ယကၠီဒုးတညီလၢၤဘၣ်, မ့ၢ်တဘျီညါဒုး ယကၠီဒီးအဟံၣ်ဖိဃီဖိဒီး အခူဖိဝ့ၢ်ဖိဒုးတညီလၢၤဘၣ်နၤ တၢ်တဘျီညါဒုး, တုၤလၢအဝဲသူၣ်ကိၢ်သးဂီၤထီၣ်ဘျီန့ၣ် အမံတန့ၢ်လၢၤဘၣ် မုၢ်နၤခီန့ၣ်, ဒ့ဒ့န့ၣ်မး မံတန့ၢ်လၢၤဘၣ်န့ၣ်ဘျီန့ၣ် တုၤလၢအဝဲမံတန့ၢ်လၢၤဘၣ်ဘျီန့ၣ် တၢ်ပှၢ်နၤ မုၢ်နၤခီနၤက့ဒုး အဝဲတၢ်လဲၤညါကယီကယီ တၢ်လဲၤညါလၢ အဝဲသီသံၣ်တဘိန့ၣ်အိၣ်န့ၣ်, တၢ်လဲၤကိးထီၣ်အဝဲအပျဲၢ်န့ၣ်, အဝဲဒ့ဒ့လဲၤကိးထီၣ်လၢအပျဲၢ်သီသံၣ်န့ၣ် သီသံၣ်ဧၢ, တနၤဒုးယကသူအီၤ ယကမၢအီၣ်နၤတကဲးနၤ, မ့ၢ်နမၤကပ့ၤယၤနၤ. ပှၤသီသံတဘိန့ၣ်ဒုး တဲထီၣ်ဒၣ်လၢအကလုၢ်ဒုး ဖျဲၣ်တံၢ်နၤ, မၤပ့ၤဘၣ်သုနၤကစၢ်, နတဟဲမၢအီၣ်ပှၤနီတဘျီဒီး နဟဲမၢအီၣ်ပှၤတဘျီဒုးတၢ်, မၤပ့ၤဘၣ်သုနၤ. ဖဲန့ၣ်န့ၣ် ပှၤဒ့ဒ့ဒီးထီၣ်န့ၣ် တဲဝဲဒၣ် သီသံဧၢ, ယူၤလီၤလၢထံထၣ်န့ၣ်, ယူၤလီၤဖီ, လဲၤက့ၤလဲၤကွၢ်စူၣ်ဝဲယကၠီတဂၤ မ့ၢ်တၢ်အိၣ်သးမ့ၢ်ကီကီ တၢ်အိၣ်သးမ့ၢ်မၤက့ၤကီအသးတကါလဲၣ်န့ၣ်မး. ဖဲန့ၣ်န့ၣ် ဒ့ဒ့ကၠီတၢ်ချံတဆိဒီး အဝဲအဒီလၢအ့ၣ်အ့ၣ်တဘ့ၣ်န့ၣ်လၢအယီၢ်ဒ့လိၤန့ၣ် ဒိးထီၣ်ဝဲဒၣ်လၢ အဝဲသီသံတဘိန့ၣ် အကိာ်ဘိလိၤန့ၣ်, သီသံတဘိန့ၣ် ပျုၤထီၣ်ဒံးဆ့ဖူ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 လီၤတၢ်ယူၤထီၣ်ဝဲန့ၣ်, ယူၤလီၤတၢ်ယူၤလီၤဝဲဒၣ်ထံကျိတဘိန့ၣ် တၢ်ပီလီၤထံကျိဖးဒိၣ်တဘိန့ၣ်န့ၣ် အဝဲလီၤဝဲဒၣ်လၢထံထၣ်ဘၣ်န့ၣ်န့ၣ်, ဒ့ဒ့န့ၣ် လဲၤလီၤရီကွၢ်လံနၤဧၢ, လဲၤလီၤကွၢ်ဒံးဂီၢ်တတီၤတတီၤန့ၣ်ဒီး မ့ၣ်အူဖးဆါကဲၤထီၣ် ပှၤဟံၣ်ပှၤဃီကဲၤထီၣ်ကျါဒုးန့ၣ် ကဘၣ်မ့ၢ်လီၤပယိၤတကျါန့ၣ်န့ၣ် ဟဲလီၤအီၣ်တူအီၣ်ကလီၤ ဟဲလီၤဒွဲၣ်အူဒွဲၣ် ဟဲလီၤမၤအူမၤကဲၤထီၣ်တၢ်လီၤနၤဧၢ, ကဒွးဝဲယါန့ၣ်လီၤ. ဖဲန့ၣ်ဝံၤဘျီန့ၣ်န့ၣ် ပှၢ်နၤ တၢ်တဲဝဲဒၣ်လၢဒ့ဒ့န့ၣ် လၢအဝဲသီသံတဘိန့ၣ် အကိာ်ဘိလိၤန့ၣ်န့ၣ် တၢ်ဒိးထီၣ်ဝဲလီၤန့ၣ် တၢ်မၤဝဲဒၣ် တၢ်တဲဒၣ်သီသံဧၢ, မၤချ့ထီၣ်သးမ့ၢ်သ့တကဲးန့ၣ် မၤချ့ထီၣ်ညီသးတကဲးနၤ, အဲၣ်ဒိးလဲၤထံၣ်ဘၣ်လၢယကၠီဒံးနၤ, ယလဲၤမ့ၢ်တုၤန့ၣ် ယကဒုးထံၣ်နၤဒီးယကၠီယ့ၤ လဲၤကၠီလၢလၢယကၠီအနီၢ်ပူၤန့ၣ်န့ၣ်, ယကဒုးထံၣ်နၤဒီးယကၠီ, ဒီးယကၠီအခ့အပှၤအိၣ်ဒီးဒူၣ်ညါက့ၤ ပှၢ်တၢ်တဲဝဲဒၣ်သီသံတဘိန့ၣ်နာ်က့ဒီး တၢ်ကွၢ်ထီၣ်ဝဲဒၣ် တၢ်တဲဆၢဝဲဒၣ်ဒ့ဒ့န့ၣ်, ကွၢ်ထီၣ် တၢ်တဲဆၢဝဲဒၣ်အကစၢ်န့ၣ်, တထံၣ်ဘၣ်နကၠီနီတဘျီဝဲသ့ဧါနၤ, တထံၣ်ဘၣ်ပှၤကညီနီတဘျီဝဲဒၣ်အံၤ, ပအိၣ်လၢပှၢ်ပူၤစးလၢပဖိသၣ်ခါဒီး ပတထံၣ်ဘၣ်ပှၤကူပှၤကညီနီတဘျီဘၣ်, ပထံၣ်ဘၣ်လီၤနၤတဂၤလီၤဒီးမ့ၢ်, ပယၤကဘၣ်ယၢ်တၢ်ဒီး တၢ်ပှၢ်တၢ်တဲလိာ်သးခံဂၤန့ၣ် နံၣ်နူနံၣ်နူတၢ်လဲၤယူၤဝဲယူၤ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 တုၤလၢညါလၢ အဝဲကၠီဝ့ၢ်ပူၤန့ၣ် ဘၣ်လၢမုၢ်နၤခါမုၢ်နၤယီၢ်လံနီၤ ဖဲန့ၣ်ဘျီဒုး ပှၤဒ့ဒ့လဲၤကၠီလၢညါလၢ အကၠီနီတၢ်အနီပူၤလၢတၢ်ပျီပှၤသုးဖိရိခီလီၤလီၢ်န့ၣ် ဖဲန့ၣ် ကၠီကနၤဒ်ဂီၢ်န့ၣ် ဝ့ၢ်တၢ်တဝဲဒၣ်ပှၤသုးဖိတကျါန့ၣ်ဒုး ဝ့ၢ်တၢ်စံၣ်ထီၣ်ညါတဖှဲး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 န့ၣ် တၢ်ကၠီထီၣ်ညါဒီးချံၣ်ဒီးကွၢ်န့ၣ် တၢ်နဲၣ်ဃီညါချံၣ်လိၤလိၤဝဲဒၣ်ဖဲ သီသံတဘိန့ၣ်အလိၤန့ၣ် ဖျီဒ့ဒ့ဖုလီၤကၠီကနၤဒ့ဒ့တဝဲ ဝ့ၢ် တဘၣ်ယိၤထီၣ်ချံယိၤထီၣ်ကွၢ်န့ၣ် နီၢ်ကဲဒ့တဂ့ၤနၤ, တၢ်ဆၢကတီၢ်ဟဲဒုးတၢ်အိၣ်သးတဂ့ၤဘၣ် တဲကျၢၤဘၣ်ကူဖိဝဲၢ်ဖိ ကူဖိဝဲၢ်ဖိန့ၣ် လၢအဝဲတဲယါန့ၣ် ကန့ၣ်ဝ့ၢ်ဒီးတၢ်တဲဝဲဒၣ်ပယိၤကျါန့ၣ် တၢ်ဟဲက့ၤလီၤတၢ်ယူၤလၢတၢ်ဖးဖီန့ၣ် တၢ်ဟဲက့ၤယူၤလၢမုၢ်နၤခီန့ၣ် တၢ်အူလီၤညါဝဲဒၣ်ကၠီဝ့ၢ်န့ၣ် ဝ့ၢ်ဒၢးကျါန့ၣ် တၢ်အူထီၣ်ကဲထီၣ်ကလၢ်နီၤန့ၣ်ဘျီဒုး ပှၢ်တၢ်ကၠီန့ၣ် ကၠီထံသးလၢာ်လံန့ၣ်ဘျီဒုး ဒ့ဒ့လဲၤတုၤပီလဲၤတုၤဒီး ဝဲပယိၤကျါန့ၣ် ဟဲက့ၤလီၤတုၤလီၤနၤ တၢ်တဲဝဲန့ၣ်ဘျီဒုး ဒီးဖဲန့ၣ်လီၤန့ၣ် တၢ်တဲဝဲဒၣ်တပျၢ်ဖိဒီးမုၢ်ဝါထီၣ်အံၤလီၤ. မုၢ်ဝါလီၤန့ၣ်န့ၣ် ပယိၤကျါန့ၣ်ဒုးန့ၣ် တၢ်ဟးအီၣ်တူၢ်အီၣ်ကလီၤပသ့ပှၤကညီကျါန့ၣ်န့ၣ် ဒီးဖဲန့ၣ်ဘျီဒီး ပှၢ်တၢ်တဲဒ့ဒ့နာ်က့ၤသ့ၣ်ဒုးညီဝဲနၤန့ၣ်ဘျီဒုး ဒ့ဒ့ကွၢ်ဃီလၢအကၠီမဲာ်န့ၣ် တဲဝဲ ကၠီဧၢနၤ နပျဲၢ်ကျါန့ၣ် မ့ၢ်ခးဝဲပယိၤကျါန့ၣ် မ့ၢ်နၢၤဒီး နပှၤကျါခးတၢ်တဘူၣ်လၢၤဘၣ်ဘျီညါ ဒီးကၠီဟ့ၣ်လီၤတၢ်ကလုၢ်လၢပှၢ်ဘၣ်ခးလံနၤ အပျဲၢ်ဖိကျါန့ၣ် ခးညါပယိၤကျါန့ၣ် သံတနီၤယဲ နာ်က့ဒုး ပယိၤဖးဒိၣ်ခံဘိနၤ မ့ၢ်တၢ်ခံဘိန့ၣ် နခးကလီကလးန့ၢ်ဘၣ်နၤ နခးတနုၤ နခးနုၤလၢပယိၤဖိကျါန့ၣ်န့ၣ် ပယိၤဖးဒိၣ်ကျါန့ၣ် နခးတနုၤနီတဘိ တၢ်တဲဝဲ တၢ်အီၣ်တူၢ်အီၣ်ကလီၤသ့ ကၠီဝ့ၢ်န့ၣ် ပှၢ်မ့မ့ၢ်ကၠီဒီး ပ့ၤဝဲအနီပ့ၤဝဲအတြဲၤလၢကၠီလံနၤ ဒ့ဒ့ကွၢ်ဝဲဒၣ် ကၠီမဲာ်န့ၣ် တဲဝဲ တဘၣ်ပျံၤတၢ်တဂ့ၤနၤ ဘၣ်နီတမံၤဘၣ် ဒီးနာ်က့ဒုး ပှၤမၤတၢ် နခ့နပှၤနထံဖိကီၢ်ဖိကမျၢၢ်ယၤဒုး သံဒီဒူၣ်ဒီထၢယၤဒုး ပသးမုာ်ဝဲလဲၣ်နၤ ဘၣ်ယၤလီၤနၤဧၢ တဲဝဲတဘျီန့ၣ်ဒုး ဒီးဖဲန့ၣ်နာ်က့ ကၠီဖီၣ်ထီၣ်ညါအချံၣ်န့ၣ် အချံၣ်အဒီအနးကျါန့ၣ် တၢ်ဖုလီၤကၠီ တၢ်ပ့ၤတံၢ်ဃာ်တြဲၤလီၤန့ၣ် တၢ်မၢဝဲဒၣ် ကၠီအမါကျါန့ၣ် တၢ်အိၣ်လၢဟံၣ်ပူၤလၢနီပူၤလီၤနီၤ တၢ်ဝဲဒၣ်တမၢတၢ်လဲၤထီၣ်လၢတၢ်ချၢဃံနီတဂၤဘၣ် တၢ်ကျါန့ၣ်ဒုး ပှၢ်ဖဲန့ၣ်ဘျီန့ၣ် မ့မ့ၢ်လၢဒ့ဒ့ဒုး ဒိးထီၣ်လၢ အဝဲ သီသံၣ်တဘိန့ၣ်အလိၤန့ၣ် တၢ်တဲဝဲ တၢ်ဖုထီၣ်လၢ သီသံၣ်တဘိန့ၣ်အလိၤဝဲန့ၣ် ပှၢ်နၤ သီသံၣ်တဘိန့ၣ်ဒုး မတဲတၢ်တဲဝဲ သီသံၣ်တဘိန့ၣ်ဒုး တမ့ၢ်သီသံၣ်ယိယိဖိဘၣ်နၤ သီသံၣ်တဘိန့ၣ်ဒုး ပှၢ်ဝဲဒုး အူလီၤတၢ်ထံၣ်ဃီန့ၣ် မ့ၣ်အူမးတကးဘၣ်ဒီး တဲဝဲ ပှၢ်ဆူၣ်ဒိၣ်န့ၣ်ဒံး မ့ၣ်အူဒံး မ့ၣ်အူကဲၤထီၣ်ဒံး တၢ်ဆူၣ်လီၤဂာ်ညါလၢမ့ၣ် ဒ်သိးလၢ ပှၤမၤကိၢ်ထးလၢကိၢ်ကိၢ်န့ၣ် တၢ်တဲဝဲဒ်သိး ထးကဲမ့ၣ်အူလီၤ ထးန့ၣ် ထးကိၢ်ဒၣ် ထးဂီၤဒၣ်န့ၣ်လီၤ. ဆူၣ်ဒိးန့ၢ်ဒံးဝဲဒၣ်လၢအဝဲပယိၤကျါန့ၣ် အမ့ၣ်အူဒံး, ပယိၤကျါန့ၣ် အူလီၤမ့ၣ်အူဒံး မ့ၣ်အူကဲၤထီၣ်ဒီးကဲၤထီၣ်ယလီၤမး နာ်က့ဒုး ဒ်သိးထးသ့ၣ်ကကဲၤထီၣ်ဒၣ်ရဲၣ်တဘျီဃီကဲၤဝဲတန့ၢ်အီၤမး, အဝဲ ပယိၤကျါန့ၣ် အကလံၤန့ၣ် ကၢ်တဆံးတကဲး အမ့ၣ်အူန့ၣ်ဆူၣ် ဒ်သိးကိၢ်န့ၣ်သ့ၣ် ကိၢ်ဆံးန့ၢ်ဝဲဒၣ်ဒီးလၢဝဲဒၣ်လၢ သီသံၣ်တဘိန့ၣ် ဖးဒိၣ်ညါနီၤ တၢ်တဲဝဲ, ပှၤစးထီၣ်ညီဖဲဒ့ဒ့န့ၣ် ဒိးထီၣ်သီသံၣ်တဘိန့ၣ် ခိၣ်န့ၣ် ဝါနၤ, ပှၤထံဖိကီၢ်ဖိကမျၢၢ်ကျါဒုး ထံၣ်ညါလၢ ဒ့ဒ့အိၣ်လၢလၢ တၢ်မနုၤဒုတဘိန့ၣ် လိၤလံနၤ ပှၤကိးပှၤသူဝဲသ့ၣ်ဒီဒူၣ်ဒီထၢလီၤန့ၣ် တၢ်တဲဝဲဒ့ဒ့န့ၣ် တၢ်ခးလီၤညါချံတီတီဝဲဒၣ်ပယိၤဝါဖးဒိၣ်တဘိန့ၣ် အမဲာ်သၣ်ချံန့ၣ် ဘၣ်ညါဒီးချံန့ၣ်တခီန့ၣ် မဲာ်သၣ်ချံဘျီၣ်တခီလံနၤ ပယိၤဝါတဘိန့ၣ်ဒုး ဟးဘျိၣ်ပဲပီ ဟးဘျိၣ်ဝ့ၢ်ဝီၤ ဟးဘျိၣ်အီၣ်ဝ့ၢ်ဝီၤ ပသ့ၣ်တၢ်န့ၣ် ပှၤကညီန့ၣ် တၢ်အီၣ်ဝဲတမီန့ၣ် ပှၤကညီန့ၣ် လီၤပှၤကညီဂၤလၢအဆံးန့ၣ် တၢ်တဲဝဲ ပယိၤဝါတဘိန့ၣ်ဒုး ပှၤညီဝါနၤ ပယိၤဝါတဘိန့ၣ် အၢတံၢ်လီၤနၤ ဒီးဖဲန့ၣ်န့ၣ် ဝါပယိၤဝါတဘိန့ၣ်ဒုး မဲာ်သၣ်ချံဘျီၣ်တခီလီၤဒီး တၢ်ဟးဘျိၣ်ဝ့ၢ်ဝီၤတပျၢ်လီၤ တၢ်ယူၤထီၣ်လၢတၢ်ဖီဖီလံနၤဧၢ, တၢ်ယူၤထီၣ်ညါဟဲထီၣ် ယူၤထီၣ်တၢ်ဟဲယူၤထီၣ်ညါလၢ တၢ်ဖီဖီလိၤလိၤညီဒီး ဒ့ဒ့အဝဲဒၣ် အဝဲ အသီသံၣ်တဘိန့ၣ်အိၣ်န့ၣ် သီသံၣ်တဘိန့ၣ် အူခိးညါမ့ၣ်အူတီတီဝဲဒၣ်ဖဲပယိၤဝါတဘိန့ၣ် အမဲာ်သၣ်ချံန့ၣ် တၢ်တဲဝဲဒၣ်န့ၣ် ပယိၤဝါတဘိန့ၣ် မဲာ်သၣ်ချံဘျီၣ်ညီခံခီဒဲးတၢ်လီၤ ပယိၤဝါတဘိန့ၣ် တထံၣ်တၢ်လၢၤဒီး တၢ်လီၤတဲာ်ညါပူၤနၤလၢဝဲ အဝဲကၠီကၠီအနီပူၤန့ၣ် ဖုနၤဒ်ခီန့ၣ် လီၤတဲာ်ညါန့ၣ် ဖုလီၤဒီး ဒံးဆ့အိၣ်နာ်က့သ့ၣ်ဒီး တၢ်လီၤတဲာ်မူသူဝဲလီၤ တၢ်သံလိာ်ညီန့ၣ် ပယိၤဝါတဘိန့ၣ် တၢ်သံလိာ်ညီန့ၣ် တုၤလၢတၢ်သံဘျီဒီး တၢ်ဝ့ၢ်လီၤတဲာ်ဘၣ်ပှၤအဝဲ ဒ်ကၠီကၠီအပှၤကျါန့ၣ်န့ၣ် အပှၤကျါန့ၣ်သံဒီးဖဲန့ၣ် 100 200 ညါ တၢ်တဲဝဲတၢ်ဖးဒိၣ်တဘိလီၤတဲာ်ဘၣ်န့ၣ် ပှၤဖဲန့ၣ်ဘျီဒီး ပှၤ မ့မ့ၢ်လၢဒ့ဒ့ဒုးဆိကမိၣ်တၢ်ဒုး တလိၣ်ဘၣ် မၤသံဝံၤညီကိးဘိကိးဘိဝဲနၤ တၢ်ဘျီညါဒုး ပှၤဒ့ဒ့ကွၢ်ဃီၤဒီးလၢန့ၣ်တဘိဒုး ပယိၤဖးဘီတဘိဒုး အၢနၤ တၢ်တဘိဒုးညီလီၤဘၣ်လံ တၢ်တဘိဒုး ဝါကွၢ်ဃီၤတၢ်မဲာ်ချံကဲၤရၢနၤန့ၣ်န့ၣ် တၢ်ယူၤထီၣ်ဒီးလၢတၢ်ဖးဖီန့ၣ် ဖဲန့ၣ်ဘျီဒီးပှၤနၤ ဒ့ဒ့နာ်က့ မၤတဂ့ၤ အသီသံၣ်တဘိန့ၣ်နာ်က့ ညီအံၤဘၣ်နၤ အသီသံၣ်တဘိန့ၣ်ဒုး ပှၤဖးန့ၢ်တဘိနၤ တၢ်ကနိလီၤပသ့သးဒီးအဝဲ ပယိၤဖးဘီတဘိန့ၣ်န့ၣ် တၢ်ကနိလီၤညီသးဟူးဟး ဟူးဟး ဟူးဟး ဟူးဟးန့ၣ် ဝဲတၢ်လီၤတဲာ်ဘျီ တၢ်လီၤတဲာ်ဘျီဘျီ ပှၤ ဒ့ဒ့တဲဝဲ ပှၤ သီသံၣ်နၤအံၤဒုး မၤပ့ၢ်လၢာ်လဲၣ်နၤ အိၣ်လၢနလိၤယံာ်ယံာ်ဒုး ယသံလၢနလိၤလီၤသုဘျီညါဒုး ပှၤဖီအတံၢ်နၤတကဲလၢ စုဒ့တကးခီၣ်ဒ့တကးလၢလံလၢမၤလဲၣ်နၤ ဖဲန့ၣ်လီၤန့ၣ် ပှၤသီသံၣ်တဘိန့ၣ် ထိၣ်ယူၤထီၣ်ညါသးလၢ တၢ်ဖးဖီန့ၣ်ဒီးဘီဝါဒၣ်တဲဝဲ မ့မ့ၢ်လၢပယိၤတဘိန့ၣ်ဒုး ယူၤထီၣ်ဝဲကန့ၣ်တန့ၢ်ဘၣ် တၢ်ယူၤဝဲန့ၢ်တကုာ်လီၤ ယူၤထီၣ်လၢတၢ်ဖးဖီယါန့ၣ်ဒ်သိး လၢသီသံၣ်ယူၤယါန့ၣ်န့ၣ် ပယိၤတဘိန့ၣ်ယူၤဝဲတန့ၢ်ဘၣ်တၢ်တဲဝဲ ဒီးဖဲန့ၣ်ဘျီန့ၣ်န့ၣ် ပှၤနၤ မ့မ့ၢ်လၢဒ့ဒ့ဒုး ကွၢ်လီၤဒၣ်လၢ ဝ့ၢ်ပူၤဒီး တၢ်ခုၣ်ထီၣ်ကဲၤထီၣ် တၢ်အူထီၣ်ကဲၤထီၣ် တၢ်ဟီၣ်တၢ်ယၢၤသီၣ်ကလၢ်နၤ မ့မ့ၢ်လၢပယိၤဖးဒိၣ်လၢအဖးဘီတဘိန့ၣ်ဒုး ပှၤမၤရ့အီၤ တၢ်ဘိန့ၣ်ဒုး ယုၢ်ကနၤတၢ်တဘိန့ၣ်ဒုး တၢ်ယူၤလီၤဒၣ်ဒီးလၢ ပှၤကမျၢၢ်ဖိထံဖိကီၢ်ဖိအကျါလံနၤ တၢ်ပဲဝ့ၢ်ဝီၤ တၢ်အူကဲၤထီၣ်သ့ မ့ၣ်အူဖးဆါန့ၣ် ပှၤပှၤသဝီဖိကျါန့ၣ် သံကလၢ်နၤ ပှၤကၠီကၠီပှၤဖိထံဖိကီၢ်ဖိကျါန့ၣ်ဒုး ပှၤသံဘိကလၢာ်ထီၣ်ညါယဲ မ့မ့ၢ်လၢအသုးမုၢ်သံၣ်ဘိကျါန့ၣ်ဒုး တၢ်နခးလီၤကလီလၢနခးတနုာ် တၢ်တဲဝဲဒၣ်ပယိၤကျါန့ၣ် ပယိၤကျါန့ၣ် တၢ်ဘ့ၣ်တၢ်ကဲလၢကပၤလ့ကပၤ နခးလၢချံနခးနုာ်ဝဲလဲၣ်နၤ ပှၤနၤ ဒ့ဒ့ကွၢ်လီၤဒၣ် ဆိကမိၣ်ဒုးတညီလၢၤဘၣ်နၤ တၢ်ဘျီဒုး ကဘၣ်ကွၢ်တၢ်ကိးထီၣ်ဝဲဒၣ်သီသံၣ် က့ၤလီၤဟီ က့ၤလီၤယါဝဲဒၣ်လၢ ပယိၤဘီတဘိန့ၣ်လၢသံလီၤနၤ တၢ်ဘျီ ပကယါလၢသံလီၤနၤ နၤယၤပကယါခံဂၤ စးထီၣ်ဖဲန့ၣ်ဝံၤလီၢ်ခံဘျီန့ၣ် ပှၤပယိၤ သီသံၣ်တဘိန့ၣ်န့ၣ် တၢ်က့ၤယူၤလီၤညါ တွံၢ်ချ့တံၢ် တၢ်က့ၤယူၤလီၤယူၤလီၤညါလီၤလီၤဝဲဒၣ်ဖဲပယိၤဖးဘီတဘိန့ၣ်အိၣ်န့ၣ် တၢ်ယူၤလီၤဖဲန့ၣ် ကၠီဘျီန့ၣ်န့ၣ် ပှၤ တၢ်အူဘၣ်သ့ဝဲဒၣ်ပယိၤဖးဘီတဘိန့ၣ် ဒီးမ့ၣ်အူန့ၣ် ပယိၤဖးဘီတဘိဘိဒီး ပှၤတၢ်တဲအဘ့ၣ်ဘျိးကုဘျိးခီၣ်ကၢ်စုကၢ်ဝဲလၢာ်တၢ်တဲဝဲန့ၣ်ဘျီဒီး တၢ်ဘျိဝ့ၢ်ဝီၤတၢ်အိးထီၣ်ပသ့အကီၢ်ပူၤန့ၣ် တၢ်ဟးလူၤအီၣ်ပသ့ ပှၤကညီကျါန့ၣ်န့ၣ် ပှၤသီသံၣ်အူဒီးထံၣ်န့ၣ် ဘၣ်တီတီဝဲဒၣ်ဖဲ ပယိၤဘီတဘိန့ၣ်အကီၢ်ပူၤန့ၣ် တၢ်တဲဝဲ ပယိၤဘီတဘိန့ၣ် ရ့းလီၤညါဖုးကနၣ်ဖဲန့ၣ်ဘျီဒီး ပှၤ ပယိၤဒီး ယဲၢ်ဘိဃုဘိဒီး တၢ်စံၣ်သွံးန့ၣ်ဘျီဒီး ပယိၤအဂၤကျါန့ၣ် မ့မ့ၢ်ပယိၤဝါတဘိန့ၣ်သံလံ ပယိၤဘီတဘိနာ်က့သံလံနီၤ တၢ်ခံဘိန့ၣ်သံလံ မ့မ့ၢ်လၢအပျဲၢ်ဖိလၢအဂၤကျါတၢ်ယူၤလီၤဝဲလၢ ကွံာ်လၢထံကျိပူၤန့ၣ် တၢ်ယူၤလီၤထံကျိတၢ်လီၤမၢ်ပှီၢ်ပှီၢ်န့ၣ် ပှၤဖဲန့ၣ်ဝံၤဘျီဒုး ကၠီဒုးန့ၣ် ဝ့ၢ် ကၠီထံဝဲဒၣ်ဒ့ဒ့တဲာ်ယၤဝဲန့ၣ်ဒုး ကၠီတၢ်ဟဲစံၣ်ကီးညါ တူၤကျူၤတူၤကျူၤတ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 ူၤ ခီၣ်ဖံးတပၣ်မတၤဒုးတပၣ်လၢၤဘၣ်, ပၣ်လီၤဒီးဒီတဘ့ၣ်လၢအစုလိၤန့ၣ် ဒီးနးဖးထီတဘ့ၣ်လၢအစုလိၤလီၤ. တၢ်ဟဲညါလၢအဝဲဒၣ်ဒ့ဒ့အိၣ်န့ၣ် လၢအပုၢ်အိၣ်န့ၣ် ပှၢ်န့ၣ်လဲၤန့ၢ်ဘၣ် တၢ်ဒုးဖဲလဲၣ်နၤ တၢ်ဒုးဒုးတၢ်ကျးတထံၣ်ဘၣ်နီတဘျီမးလံနၤ ကၠီကၠီထံသးလၢာ်, ဖဲန့ၣ်ဘျီဒုးပှၢ်ဒ့ဒ့တဲဝဲ အါလၢ ကၠီဂၤတၢ်, တၢ်ဝဲဒၣ်ယပျဲၢ်ဖိလဲၣ်လဲၣ် ယပျဲၢ်ဖိလဲၣ်ပှၤအံၤ, ပှၢ်ဖဲန့ၣ်ဘျီန့ၣ်န့ၣ် ပှၢ် ကၠီန့ၣ် ဒီးအပျဲၢ်ဖိပျဲၢ်လံၤအိၣ်မူဒံး ကိးဒံးပှၤညီ ယဲၢ်ကထိဃုကထိညါ မ့ၢ်အပှၤဖိပျဲၢ်ဖိလၢ အပျဲၢ်ဖိပျဲၢ်လံၤလၢအကဲပှၤသုးဖိကျါန့ၣ်န့ၣ် ကၠီကိးထီၣ်ဒံးကီးန့ၣ် ပြးကနၣ်ရံၣ်ဒ်န့ၣ် ဖဲန့ၣ် ပှၢ်ပျဲၢ်ဖိကျါန့ၣ်နာ်က့ဒုး တနီၤနီၤဒုး စုဒ့တိၢ်ခီၣ်ဒ့တိၢ်ကလါအံၤလီၤနၤ, တၢ်ဟဲရဲၣ်လီၤသးတနီၤနီၤဒုး ပှၢ်ရဲၣ်ဝဲတပ့ၢ်လၢၤဘၣ်နၤ, ပှၢ်ဘိၣ်ကသံအီၤနၤ, ခီၣ်ဒ့တိၢ်တနီၤကိးသူဟီၣ်ကိးသူကလါ, ဘျီဒီးတၢ်ဆါဟံၣ်အကသံၣ်သရၣ်ကျါနာ်က့ တၢ်ဟဲယဲလီၤနၤ လၢကျီလၢကျါ မၤစၢၤလိာ်သးလၢ တဂၤလၢလီၢ်တဂၤလၢလီၢ်န့ၣ် ပျးပျးအံၤလီၤနၤ ကၠီအပှၤနာ်က့ထံဆးန့ၣ်လီၤ. ကၠီတဲဝဲ ပှၢ်နၤ တၢ်ဘျီညါဒုး ယကဘၣ်ဒုးကဲထီၣ်က့ၤနၤလၢကစီၤပၤနၤ, ကၠီန့ၣ် ကွၢ်ထီၣ်ဝဲဒၣ် ဒ့ဒ့မဲာ်န့ၣ် ကွၢ်လီၤဝဲဒၣ်ပုၢ်မဲာ်န့ၣ်, ဝါ ဒ့ဒ့နၤဒုး ဘၣ်ဒုးကဲထီၣ်က့ၤနၤလၢကစီၤပၤ, ယဲဒၣ်ဒုးကဲကစီၤပၤဘျဲထီၣ်လံနၤ, ကဲကစီၤပၤတၢ်ကၢၣ်ထီၣ်သးလံ, ကဲက့ၤနၤလၢကစီၤပၤန့ၣ် ယကကဲဝဲဒၣ်လၢနပျဲၢ်ခိၣ်ဆၢထံၣ်နၤ ပှၤဒ့ဒ့တဲဝဲ ယကဲကစီၤပၤတမုာ်ဘၣ် ယဲဒၣ်ဒုး, နာ်က့ဒုးနကဘၣ်ဃုန့ၢ်ယမါ, ဝ့ၢ်, ကၠီဒုးဒၣ်တဲဝဲလိၣ်ကိၢ်ဝဲလဲၣ်နၤ, ထံဖိကီၢ်ဖိဒီးတကီၢ်ညါပူၤဒ်န့ၣ် မုၣ်ကနီၤလၢနကွၢ်ဂ့ၤတကျးန့ၣ် နဟံးန့ၢ်ကိးဂၤဒဲးလဲၣ်, ယကဟ့ၣ်လီၤညီတၢ်ကလုၢ်လၢနကအဲၣ်ဒိးလီကီနမါပှဲၤဂၤလဲၣ် နဟံးန့ၢ်ကိးဂၤဒဲးလီၤ. ပှၤဒ့ဒ့ဆိကမိၣ်လိာ်သးဒုး ဟံးကိးဂၤဒဲးဟီဒုးမၤပ့ၢ်ဝဲ ဟံးလီၤတဂၤလီၤနၤ, ကွၢ်လၢမ့ၢ်ဂ့ၤဒီးမ့ၢ်လဲၤကကြၢးကီၢ်ကီၢ်ဒီးယၤတဂၤန့ၣ်ဘၣ်လီၤန့ၣ် ဒီးတၢ်တဲဖဲန့ၣ်ဘျီန့ၣ် ပှၤဒ့ဒ့န့ၣ်လီၤကီအမါလံနၤ, ပှၤထံဖိကီၢ်ဖိကမျၢၢ်ကျါနာ်က့ဒုး ပှၢ်ပှၤဘၣ်သးညါလၢ ပှၤအဲၣ်ဘၣ်ဖဲန့ၣ်န့ၣ် ပှၤအဲၣ်ဘၣ်ညီနၤဒ့ဒ့ပြး ကနၤပှၤအဲၣ်ဘၣ်ကၠီသ့ၣ်ကိးဂၤဒဲးလီၤ, ပှၤအဲၣ်ဘၣ်ညီဒ့ဒ့ပြး ကနၤတၢ်လၢဒ့ဒ့တၢ်, ဒိၣ်ပိာ်ခွါန့ၣ် ပဂ့ၤဘၣ်ဂ့ၤကဲနၤ ဒိၣ်ပိာ်ခွါဒုး ပှၢ်ထီထီမီမီန့ၣ် ဒိၣ်ပိာ်ခွါဖးဒိၣ်ဖးထီ ဖးတီၤတဂၤလီၤနၤ, ဘျီန့ၣ် ပှၢ်ဖဲန့ၣ်ဒီး ဒ့ဒ့န့ၣ် ကိးနုာ်ဝဲဒၣ်အဝဲ အသီသံၣ်တဘိန့ၣ်န့ၣ် ကိးနုာ်ဝဲဒၣ်အသီသံၣ်တဘိန့ၣ်လၢ အကၠီ အဒၢးဖးဒိၣ်ပူၤလီၤဒီး တၢ်လဲၤနုာ်ဝဲဒၣ်ဃဲ ဃဲဒၣ်လၢအဝဲ နူၢ်ပူၤကၠီပူၤဖဲန့ၣ်န့ၣ် တၢ်လဲၤအိၣ်ခူသူၣ်အိၣ်ကဒုသးဖဲန့ၣ်ဃဲ ဃဲ ဘျီဒီး ပှၢ်နၤဖဲန့ၣ်တကၠိဖိလီၤန့ၣ် ဒ့ဒ့န့ၣ် တဲဝဲဒၣ်ကွၢ်ထီၣ်ဝဲဒၣ်ကၠီမဲာ်န့ၣ် ပှၢ်ကၠီ ကၠီ ယဘၣ်က့ၤထီၣ်က့ၤလၢ ယပှၢ်ကျါယၤသ့ဘျီညါဒုး, ယခ့ယပှၤဒိၣ်နာ်က့ လၢန့ၣ်ကျါနာ်က့ ယဟးလီၢ်ခံဒီး မ့ၢ်နာ်က့ဆၣ်ဖိကီၢ်ဖိလၢအဂုၤအဂၤ ကဟဲအီၣ် ကဟဲအီၣ်နာ်က့အိၣ်ဒံးယၤသ့ တၢ်အံၤဒုး, ဘၣ်မၤကယၤလဲၣ် ဆိကမိၣ်က့ၤတဘၣ်လၢၤဘၣ်နၤတၢ်ဘျီအံၤဒုး, ဒီးဖဲန့ၣ်ဒုး ပှၢ်နၤ ကၠီဒုးဆိကမိၣ်ဒုးမ့ၢ်ယဲနၤ ပှၤတဂၤအံၤဒုး ပှၢ်ပူၤဒုးကဲလၢ ပှၢ်ပူၤ တဲဒုးကစီၤပၤလၢပှၢ်ပူၤယဲနၤ ပှၤအံၤဒုး အပျဲၢ်ဖိပျဲၢ်လံၤဒီး ဒူၣ်ပှၢ်ကစၢ်ဒီး ပှၢ်ဖးဒိၣ်တဘ့ၣ်န့ၣ် အဝဲကဲ ပှၢ်ကစၢ်ဒီး ကၠီန့ၣ်ဆိကမိၣ်ဒီး ပှၢ်နၤ တၢ်အံၤဒုး ယပုၢ်ဒုး ယမ့ၢ်မၢဟဲအိၣ်ဒီးလၢယၤလၢဝ့ၢ်ပူၤဒီး အဆၣ်ဖိကီၢ်ဖိကျါဒုး ကကဲထီၣ် ကကဲတၢ်ကိၢ်တၢ်ဂီၤတၢ်ကီတၢ်ခဲလၢအဝဲ ဆၣ်ဖိကီၢ်ဖိအဂီၢ်ယဲနၤ တၢ်အံၤဒီး ပှၤတဂၤဒုးပှၤလီၤဆီနၤ ကၠီဆိကမိၣ်တၢ်ဒီး ကၠီဆိကမိၣ်ဝဲဒၣ်ပုၢ်န့ၣ်မး ပှၤတဂၤဒုးပှၤလီၤဆီနၤ ပှၤ ဒီးမတၤကဒုအံၤလီၤလီၤ အံၤ ပှၤ ကၠီန့ၣ်သံကွၢ်လံနၤ ပှၤဒ်ဒ်နမၤန့ၣ်မတၤဒုလီၤ အမံၤယါလီၤအံၤ ပှၤအမံၤလၢသီသံ တၢ်ဝဲဒၣ်တၢ်ယုၢ်န့ၢ်ဝဲဒၣ်တၢ်မံၤလၢသီသံ အဝဲဒ်ဒ်န့ၣ်ကွၢ်တၢ်ကၠီမဲာ်န့ၣ် ပှၤကၠီယကိးမံၤတဘၣ်ယဘၣ်ဒၣ် နာ်က့ဒီးအဝဲတၢ်တဲသးလၢကိးသးမံၤလၢသီသံဒီးသးကိးဝဲဒၣ်မံၤလၢသီသံန့ၣ် ဘျီဒီးဖဲန့ၣ်ဘျီဒီးအဝဲ ပှၤကၠီန့ၣ်ကိးဒၣ်သီသံ သီသံတဘိန့ၣ်န့ၣ် ဟဲဃီၤညါလၢကပၤန့ၣ် ဟဲပျိညါဖူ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 ဒံးဆ့ဖးလဲၢ်ဖးထီဖးကွၢ်န့ၣ် ပှၤ ဟဲဃီၤညါဖူဖူလၢကၠီန့ၣ် တၢ်တဲညါဒၣ်ဒီးကၠီလၢဆၣ်ဖိကီၢ်ဖိကျိာ်န့ၣ် ဘျီန့ၣ်မ့မ့ၢ်လၢ အဝဲဒ်ဒ်န့ၣ် ဘၣ်တဲကျိထံန့ၢ်ဝဲဒၣ်ကၠီန့ၣ်မး ပှၤတၢ်တဲဝဲဒၣ် မ့မ့ၢ်လၢသီသံတဘိန့ၣ် ကွၢ်လီၤဝဲဒၣ် အဝဲဒၣ်ကၠီမဲာ်န့ၣ် ပှၤယတထံၣ်ဘၣ်ပှၤကညီယါနီတဘျီဘၣ်နၤ, ယဟဲဘၣ်လၢနတၢ်လီၢ်တၢ်ကျဲတဘျီယါဒီး သူၣ်ခုသးခုဒိၣ်မး တၢ်တဲဝဲဒၣ်. သီသံၣ်တဘိန့ၣ် တဲဝဲဒၣ် အမၢဒၣ် ဒ့ဒ့တဲကျၢၤဝဲဒၣ်လၢအကၠီကစီၤပၤန့ၣ်, ယဟဲဘၣ်တဘျီဒီး သူၣ်ခုသးခုဒိၣ်မး, ယထံၣ်ဘၣ်ပှၤကညီဒီဒူၣ်ဒီထၢယါဒီး ယသူၣ်အိၣ်သးအိၣ်မၤစၢၤယလီၤနၤ. ဘၣ်သ့ၣ်ဒုး ယမ့ၢ်တဟဲမၤစၢၤသုဘၣ်ဒီး ဘၣ်သ့ၣ်ဒုးတၢ်တဘျီညါဒီး သုထံဖိကီၢ်ဖိဒီး သုပှၤနပှၤထံဖိကီၢ်ဖိကမျၢၢ်ဒီး ဘၣ်သ့ၣ်ဒုးကသံလၢကၠီ တၢ်ကအီၣ်လၢကၠီလီၤ. ဒီးဖဲန့ၣ်ဘျီန့ၣ်န့ၣ် ပှၢ်နၤ ကၠီနၤ ဆိကမိၣ်ဒ့ဒ့ ကျီထံန့ၢ်အဝံၤလီၤဒီး ပှၢ်ကၠီဒီး ဖဲန့ၣ်ဘျီန့ၣ် ကၠီနၤ ကၠီထံလီၤသးအံၤလီၤနၤ. ကၠီတဲဝဲ ပှၢ်မ့တမ့ၢ်လၢသုခံဂၤဘၣ်ဒုးန့ၣ် ပှၢ်ဝဲဒၣ်ဒုးန့ၣ် ပသံလၢာ်ဝဲသ့နၤ ပမၤနၢၤဝဲလဲၣ် တၢ်တဒူၣ်န့ၣ်တၢ် ပယိၤရၢၢ်တၢ်အၢသံလိၣ်သံလဲၣ်လဲၣ်ဒီး ပမၤနၢၤဝဲလဲၣ်နၤ. ဒီးဖဲန့ၣ်န့ၣ် ပှၢ် ကၠီန့ၣ် စံးဘျုးစံးဖှိၣ်ဝဲပအဝဲသီသံၣ်တဘိန့ၣ်ဘျီဒီး စံးဘျုးစံးဖှိၣ်ဝဲအဒ့ဖိလီၤန့ၣ် ပှၢ်နၤ အဒ့ခွါဒုးတဲဝဲဒၣ် ကၠီဧၢ, ဃုဃးန့ၢ်ယၤဝဲဒၣ်မုၣ်ကနီၤတဂၤ, တၢ်တဲဝဲ, ဃုဃးန့ၢ်ယၤမုၣ်ကနီၤတဂၤ, ဒီးယကဟဲဖျီက့ၤသးဒီးအီၤ, ဃုဃးန့ၢ်ယၤလၢအဒိၣ်ပိာ်မုၣ်ဂ့ၤဂ့ၤ ဂ့ၤဒိၣ်န့ၢ်ဒံးနမါကျါန့ၣ်တဂၤန့ၣ်, ဃုဃးန့ၢ်ယၤလၢဂ့ၤဂ့ၤတဂၤ, နမ့ၢ်တဃုဃးန့ၢ်ယၤဘၣ်ဒီး ယမ့ၢ်ဟဲဒီးတဘျီဒီး နမါကျါဒီး ယကဟံးကွၢ်ဒဲးလီၤ. ဝ့ၢ်, ကၠီဒ်ဖုးလၢာ်, ကၠီကၠီထံသးလၢာ်န့ၣ်ဘျီဒီး ဖဲန့ၣ်ဘျီန့ၣ် ဒ့ဒ့န့ၣ် ဒိးထီၣ်ဝဲဒၣ် သီသံၣ်တဘိန့ၣ်န့ၣ် ပှံၤကနၤ က့ၤယူၤဝဲဒၣ်ဖူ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  က့ၤယူၤဝဲဒၣ်န့ၣ်, ယူၤဝဲဒၣ်လၢပှၢ်ဘျီန့ၣ် ပှၢ်နၤ, ဖဲန့ၣ်ဒုး ပှၢ်ကၠီဒုးကဲကစီၤပၤမ့ၢ်ယါ, တၢ်မၢဝဲဒၣ်ထံဖိကီၢ်ဖိပှၤပိာ်မုၣ်မ့မ့ၢ်စးထီၣ်လၢပှၤ 17 နံၣ်တုၤလၢ နံၣ် 25 နံၣ်န့ၣ် ပှၤကယဲၢ်မ့ၢ်ပှၤပိာ်မုၣ်န့ၣ် ဘၣ်ဟဲယူၤဝဲသး, ကဘၣ်ဟဲဒိးဃုထၢ ကဘၣ်ဟဲယူၤထီၣ်သးလၢ ကကဲထီၣ်ဝဲဒၣ်လၢဒ့ဒ့အမါန့ၣ် တၢ်တဲဝဲဒၣ်စးထီၣ်ညီဖဲန့ၣ်န့ၣ် ပှၤပိာ်မုၣ်မုၣ်ကနီၤဖိဧါ, ဝဲဒၣ် မုၣ်ကနီၤဒိၣ်ဘိဖိထီၣ်တုၤညါလၢ 25 နံၣ်န့ၣ်, ပြးကနၤန့ၣ် တၢ်ဟဲယူၤညီသး တနံၤဘၣ်တနံၤ တနံၤဘၣ် တၢ်ဟဲညါနွံနံၤနွံနၤန့ၣ်န့ၣ်, ပှၤဃုထၢထီၣ်ညါဘၣ်ညီဃုဂၤတၢ်တဲဝဲ, ဃုဂၤဒီး ပှၢ်နၤဂ့ၤကိးဂၤဒဲးနၤ တၢ်ဃုဂၤန့ၣ်ဒုး ပှၢ်ဒီးတကၠိဖိဒီးသီဒီးနံၤနၤ နွံနံၤနွံနၤ ပှဲၤတနံၤဘျီန့ၣ် တၢ်ဟဲဃုထီၣ်ပှၤဃုထၢထီၣ်ဘၣ်ဒီးတဂၤနၤ, ပှဲၤထီၣ်နွံဂၤန့ၣ်, ပှၢ်ဖဲန့ၣ်ဘျီဒုး ပှၤဃုထၢတၢ်နွံဂၤန့ၣ်ဒုး ပှၤဃုထၢပှၤယွဲလၢ ပှၤကထုးလီၤတဲာ်ဝဲဒ်သိး ပှၤကဖျိးဝဲလၢတဂၤန့ၣ် ပှၤဖျိးတသ့လၢၤဘၣ်. တၢ်ဂ့ၤညီဒ်သိးသိးပြးကနၤန့ၣ်, တၢ်ဂ့ၤတဂၤတမျိုးလီၤ. နာ်က့ဒုး တၢ်ဂ့ၤညီပြးနွံဂၤဒဲးန့ၣ် ဖဲန့ၣ်ဝံၤလီၢ်ခံန့ၣ်န့ၣ်, ဘျီန့ၣ်ပှၢ် ဖဲန့ၣ်ဒုးကၠီဒုး ဒွးဒုးလိၣ်ဘၣ်, ယဒ့ခွါဒုးန့ၣ် ယကမၤန့ၢ်ညီအမါနွံဂၤဧါ, တဘၢဘၢန့ၣ်ဟီဧါ, ပှၤဃုထၢဒုးဒီး ပှၤဃုထၢဘၣ်နွံဂၤဒီး ဘၣ်ဃုဟ့ၣ်ညီနွံဂၤဒဲးအံၤ တၢ်အံၤ ဒီးတယံာ်တမီၢ်န့ၣ် ဒ့ဒ့န့ၣ် တၢ်ဒိးထီၣ်ကဒီးဝဲဒၣ်ဒီး အဝဲဒၣ် သီသံၣ်တဘိန့ၣ်န့ၣ် တွံၢ်ကနၤတၢ်ယူၤလီၤဒၣ်လၢ ကၠီအိၣ်န့ၣ် န့ၣ်ဘျီတၢ်တလိၣ်လဲၤလၢခီၣ်လၢၤဒီး တၢ်လဲၤဒိးလီၤ လဲၤဒိးလီၤလၢသီသံၣ်တဘိန့ၣ် အခိၣ်တၢ် တၢ်လဲၤပှၤမနုၤညါဘၣ်လဲၤဒီနံၤန့ၣ် ကျဲအဒိန့ၣ် ဘၣ်လဲၤဒီနံၤန့ၣ် တၢ်ခဲလီၤတၢ်လဲၤလီၤလၢ နၣ်ရံၣ်မးတအိၣ်ဒီး တၢ်လဲၤတုၤလီၤဒီး တၢ်လဲၤလီၤလၢ န့ၣ်ဘျီန့ၣ် တၢ်လဲၤလီၤဝဲဒၣ်ဒီးလၢအကၠီအိၣ်လံနၤ တၢ်ဒိးသီသံၣ်တဘိန့ၣ် အခိၣ်န့ၣ် တွံၢ်ကနၤတၢ်လဲၤလီၤန့ၣ် တၢ်သံကွၢ်ကၠီ, နဃုန့ၢ်ယမါဘၣ်လံဧါ, နဃုန့ၢ်မ့ၢ်ဘၣ်လီၤန့ၣ်န့ၣ် ပကသ့မုၢ်နံၤဖးမုၢ်သီထီၣ်လီၤ တယံာ်လၢၤဘၣ်ဒုးန့ၣ်. ဖဲန့ၣ်ဝံၤလီၢ်ခံဘျီန့ၣ် ပှၢ်တၢ်တဲဝဲဒၣ်ပှၤသဝီဖိကျါန့ၣ်န့ၣ် ပှၢ်အဝဲကၠီန့ၣ် တၢ်ကိးလီၤဝဲဒၣ်တၢ်ပိာ်မုၣ်နွံဂၤန့ၣ်န့ၣ်လၢ အဝဲဒၣ်လၢအနူၢ်ပူၤစီၤပူၤန့ၣ်န့ၣ် တၢ်ပိာ်မုၣ်နွံဂၤန့ၣ် ဒုးသူၣ်ခုသးခုညါနွံဂၤလၢာ်န့ၣ်န့ၣ် တၢ်သူၣ်ဝံၣ်သးဆၢတၢ်နီၤ တၢ်သူၣ်ဝံၣ်သးဆၢတၢ်နီၤ တၢ်နံၤကမူးကမူးလၢသူၣ်ပူၤသးပူၤန့ၣ် သးခုဝဲပြးနွံဂၤဒဲးန့ၣ်န့ၣ် တၢ်လဲၤအီၣ်မ့ၤအီထံလၢ အဝဲဒၣ်လၢ ကၠီ အနူၢ်ပူၤစီၤပူၤလၢအနီပူၤလံန့ၣ်န့ၣ်ဘျီန့ၣ် ပှၢ် တၢ်ပိာ်မုၣ်နွံဂၤန့ၣ် တၢ်ဟဲ ပှၢ်ဒိၣ်ပိာ်မုၣ်ဒုးဂ့ၤကိးဂၤဒဲး ဃဲၤဃဲၤဖိဘဲဘဲဖိထီထီဖိတနီၤနီၤဒုး ဘီၣ်ကဲးကဲးဖိနာ်က့ဒုး ဒိၣ်ပိာ်မုၣ်ဂ့ၤမး တၢ်တဲဝဲ ပှၢ်နၤပြးကနၤနွံဂၤန့ၣ်ဒုး ဂ့ၤဘၣ်ဂ့ၤကဲကိးဂၤဒဲးနၤ ဝဲန့ၣ်ဒုး ဘျီန့ၣ်ဒ့ဒ့န့ၣ် ဟဲလီၤညါဃဲဃဲန့ၣ် ကၠီကိးလီၤနၤ ဒ့ဒ့န့ၣ် ဟဲလီၤဟီ ဟဲဟီဟဲကွၢ်ထံၣ်နၤ ဘၣ်သးနၤ ဟဲကွၢ်ထံၣ် လၢနဂီၢ်ဒုး မုၣ်ကနီၤဖိ ready လံ လၢနဂီၢ်ဒုး ပှၢ်တၢ်တဲဒ့ဒ့ဒုး ဒိၣ်ပိာ်ခွါဂ့ၤတံၢ် ဒိၣ်ပိာ်ခွါဒုး ပှၢ်ဘၣ်တံၢ်ဘၣ်ခွါတီတီဖိဒီးထီထီဖိန့ၣ် ဘၣ်တံၤဘၣ်ခွါတဂၤန့ၣ် တၢ်ဟဲလီၤတၢ်မူၤထီၣ်ဝဲဒၣ်ဒီး အဝဲသီသံၣ်တဘိန့ၣ် တၢ်မူၤထီၣ်ဝဲဒၣ်သီသံၣ်တဘိန့ၣ် သီသံၣ်တဘိန့ၣ် ဟဲပီညါခံရီၤရီၤန့ၣ် ပှၤ တၢ်ပိာ်မုၣ်နွံဂၤန့ၣ်ဒုး ဝ့ၢ်ထံၣ်ထီၣ်ဒီးဒ့ဒ့ထံၣ်ဂီၤဒုး ဝ့ၢ် အိၣ်ဃိဒိတသ့လၢၤဘၣ် အိၣ်တမုာ်လၢၤဘၣ်နၤ အိၣ်တမုာ်နီတစဲးလၢၤဘၣ် လီၤဆီမ့ၢ်ပှၤဘၣ်ဒီးရဲလၢၤဘၣ်န့ၣ်ဘျီ တၢ်ထံၣ်ထီၣ်ဝဲဒ်တၢ်အဲၣ်ဒိးလဲၤဖီၣ်ဟုဝဲဒၣ်ရဲလံဒီး ဖဲန့ၣ်ဘျီန့ၣ် ပှၤ တၢ်တဲဝဲဒ့ဒ့န့ၣ်နီၤ တၢ်ကွၢ်ဃီၤဝဲဒၣ်ဒီးတၢ်ပိာ်မုၣ်ကျါန့ၣ်န့ၣ် တၢ်ဂ့ၤဘၣ်ညီအမဲာ်သၣ်န့ၣ်ကိးဂၤဒဲး တၢ်ဂ့ၤဘၣ်ညီအမဲာ်သၣ်ချံန့ၣ်ကိးဂၤဒဲးန့ၣ် တၢ်ကွၢ်ဃီၤကၠီမဲာ်န့ၣ် တဝဲ ကၠီကၠီဧၢ, ယဟံးတန့ၢ်ညီကိးဂၤဒဲး ယဟံးကိးဂၤဒဲးတန့ၢ်ညီယၤအံၤ, ပှၤကၠီကၠီတဝဲဒီး ပဃုန့ၢ်နၤ ပထံပကီၢ်ဒီတဘ့ၣ်ညါဒီး ပဃုထၢထီၣ်န့ၢ်လၢပှၤလၢအဂ့ၤကတၢၢ်နွံဂၤအံၤလီၤ လၢပှၤပိာ်မုၣ်ကျါန့ၣ်, ပထံယထံယကီၢ်တဘ့ၣ်အပူၤန့ၣ် ယဃုထၢထီၣ်ဘၣ်နွံဂၤဒဲးလီၤ. ယကဖဲဝဲန့ၣ် ယဖဲဝဲတန့ၢ်နီတဂၤလၢၤဘၣ်. ပှၤထံဖိကီၢ်ဖိကဘၣ်သးဝဲဒၣ်တၢ်နွံဂၤ ကဘၣ်အိၣ်ဝဲဒၣ်ဖဲနွံဂၤဒဲးန့ၣ် ကဘၣ်ကဲဝဲဒၣ်နမါနွံဂၤဒဲးန့ၣ် ပှၤဖဲန့ၣ်ဒ့ဒ့သးခုတံၢ်နၤ ဒဲဒဲ ပှၤဒ့ဒ့ဒဲကၠူလဲၤဖီၣ်ဟုဃီၤညါဝဲဒၣ်အကၠီကၠီန့ၣ်, ဖီၣ်ဟုညါကၠီကၠီခံဂၤန့ၣ် ပှၤတၢ်ဒဲကၠူပီၢ်ခီၣ်တၢ်ဝဲတၢ်ဂဲၤကလံၣ်ပၢ်ကဝ့ၤသူၣ်ခုသးခုညါန့ၣ် န့ၣ်ဘျီဒုး ဒ့ဒ့န့ၣ် လဲၤဃီၤညါလၢ အဝဲတၢ်ပိာ်မုၣ်နွံဂၤန့ၣ်အိၣ်န့ၣ်, တၢ်လဲၤနုာ်ဆဲးညါဝဲကၠူဒ့တဂၤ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 , တၢ်ပိာ်မုၣ်ကျါန့ၣ် တၢ်ထံၣ်ထီၣ်ဝဲဒၣ်ဒ့ဒ့န့ၣ်မး ပှၤ နွံဂၤလၢနာ်က့ဒုး ဘၣ်သးဝဲဒၣ်ဒ့ဒ့နွံဂၤလၢလီၤ. တၢ်ဒ့ဒ့ဟီဒုးဒိၣ်ပိာ်ခွါဂ့ၤယဲၢ်ဒၣ်. အဃိန့ၣ် တၢ်ပိာ်မုၣ်ကျါန့ၣ်န့ၣ် အဲၣ်ဘၣ်ကိးဂၤဒဲးန့ၣ် ပှၤပှၤနၢ်ဟူဒၣ်ရဲၣ်ဒ့ဒ့ အတၢ်ကူၣ်ဘၣ်ကူၣ်သ့ဒၣ်ရဲၣ်ထံၣ်ဒၣ် ပှၤထံဖိကီၢ်ဖိဒီကမျၢၢ်န့ၣ် တဲဝဲဒၣ်တဘျီညါဒုး ဒ့ဒ့ဒုး မ့ၢ်အဲၣ်ဒိး မ့ၢ်ကဲထီၣ်ညါလၢကစီၤပၤဒုးကသးခုတံၢ်တဝဲ, ပှၤကၠီကၠီန့ၣ် ဆိကမိၣ်လၢသးပူၤယဲၢ်နၤ ဒ့ဒ့ဒုး ပှၤမ့ၢ်ထီၣ်အံၤလၢကစီၤပၤဒုး ပှၤနၤဘၣ်ဂီၢ်နၤ, ဘၣ်ဆၣ်သနာ်က့ဒုး ဒ့ဒ့ဒုးတအၢၣ်လီၤသးဒံးဘၣ်. ယဖျီသးမ့ၢ်ဝံၤမး ကွၢ်ထီၣ်ကၠီမဲာ်န့ၣ် ကၠီကၠီဧၢ ယဖျီသးမ့ၢ်ဝံၤမး, နမ့ၢ်အဲၣ်ဒိးဒုးကဲထီၣ်ဘၣ်ဖုးယၤလၢ ကစီၤပၤန့ၣ် နဒုးကဲထီၣ်ယၤသ့လီၤ တဘၣ်နီတမံၤဘၣ်. ခဲခဲန့ၣ် တဖျီသးဒံးဘၣ်. နာ်က့ဒီး ယမ့ၢ်ဖျီသးဘီန့ၣ် နဘၣ်ကတဲာ်ကတီၤတၢ်အီၣ်တၢ်အီန့ၣ် တမ့ၢ်ဝဲဒၣ်တကလုာ်ဘၣ် နဘၣ်ကတဲာ်ကတီၤန့ၣ်ဒီး ယဆၣ်ဖိကီၢ်ဖိအတၢ်အီၣ်တၢ်အီ ဖဲန့ၣ်န့ၣ် ပှၤကၠီကၠီတဲဝဲတလိၣ်ဘၣ် နဆၣ်ဖိကီၢ်ဖိန့ၣ် အဲၣ်ဒိးအီၣ်မနုၤလဲၣ်. နဆၣ်ဖိကီၢ်ဖိမတၤဒုမတၤဒုန့ၣ် ကအဲၣ်ဒိးအီၣ်မတၤလဲၣ်န့ၣ်တဲ. ပှၤနၤဖဲန့ၣ်လီၤ ဒ့ဒ့နာ်က့ စးထီၣ်ဖဲန့ၣ်န့ၣ် ဒ့ဒ့တဲဝဲဒၣ် ကွၢ်ထီၣ်ဝဲဒၣ် ကၠီကၠီမဲာ်န့ၣ် ကၠီကၠီ တဘၣ်ပျဲက့ၤန့ၢ်ယၤဝဲဒၣ် အဝဲတၢ်ပိာ်မုၣ်နွံဂၤလၢအဟံၣ်အဃီနီတဂၤလၢၤဘၣ်. မ့ၢ်အိၣ်ဖဲနအိၣ်ဖဲနနီၢ်ပူၤဖဲန့ၣ်န့ၣ် ကွၢ်ထွဲန့ၢ်ယၤမ့ၢ်ဂ့ၤ, တဘၣ်မၢပှၤဖီၣ်ဝဲနီတဂၤ ဖီၣ်အစုနီတဂၤတဂ့ၤ, မၢပှၤထီဘိန့ၢ်ယၤနီ ထီဘိနီတဂၤတဂ့ၤ. ယကသ့ၣ်မုၢ်နံၤဖးမုၢ်သီလီၤ တဘျီညါ ယကဟဲဖျီသးလီၤ. နာ်က့န့ၣ် ယဆၣ်ဖိကီၢ်ဖိန့ၣ် အိၣ်ကလုာ်ကလုာ်ညါ, ယဆၣ်ဖိကီၢ်ဖိန့ၣ် ကလၢတၢ်ဒီးဘုသးဘုဘ့ၣ်တနီၤ, ကလၢဒီးထိးညၣ်သံသိတနီၤ ကျီညၣ်သံသိတနီၤ, ဒီးကလၢတၢ်ဒီး ကလၢဒီးတၢ်ညၣ်သံသိ အါတက့ၢ်လၢတၢ်ညၣ်သံသိတနီၤန့ၣ်, ဒီးမ့မ့ၢ်လၢနီၣ်သ့ၣ်မနုၤသ့ၣ်ဒုးကလိယဲနၤ, အဝဲလီၢ်ဘိဧါမနုၤဒုးကျါန့ၣ်လိယဲလီၤ. ပှၤမ့ၢ်လၢကၠီကၠီဂီၢ်ဒီးတၢ်ကွၢ်လီၤဝဲဒၣ်ဒ့ဒ့မဲာ်န့ၣ်, တၢ်ကျါန့ၣ်ဒုးနဘၣ်ကိၢ်ဘၣ်ဂီၤမနုၤလဲၣ်နၤ, ထံဖိကီၢ်ဖိဝဲန့ၣ် ဆၣ်ဖိကီၢ်ဖိတၢ်အီၣ်တၢ်အီန့ၣ် အိၣ်ဆိးလီၤ နလိၣ်နကိၢ်ဘၣ်ဖဲန့ၣ်န့ၣ် ဘျီဖဲန့ၣ်ဒုး ပှၤပှၤကသ့ၣ်မုၢ်နံၤဖးမုၢ်သီလၢပှၤကဖျီဝဲဒၣ်ဒ့ဒ့လံနၤ, ကၠီကၠီန့ၣ် ဟ့ၣ်လီၤဝဲဒၣ်တၢ်ကစီၤပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢအထံဖိကီၢ်ဖိအပူၤန့ၣ်, ထံဖိကီၢ်ဖိဧၢ ကတဲာ်ကတီၤထီၣ်သးတၢ်အီၣ်တၢ်အီတဲဝဲ, ဘျီန့ၣ် ဖဲန့ၣ်ဒုးန့ၣ် ပှၤကဖျီသးဝဲဒၣ်တလါတၢ်တဲဝဲ ဒီလါန့ၣ်, တမ့ၢ်ဝဲဒၣ်နွံနံၤနွံနၤဘၣ် တၢ်ကဖျီသးဒီလါဖဲန့ၣ်ဒုး ဒီးဖဲန့ၣ်န့ၣ် ပှၤတၢ်တဲဝဲဒၣ်လၢဒ့ဒ့န့ၣ် က့ၤတုၤညါလၢ အဝဲအပှၢ်ပူၤလံဘျီန့ၣ်, တၢ်ကိးထီၣ်ညါဝဲဒၣ်တၤသူလၢတၤသူဖှဲး တၢ်တဲဝဲကနဲလၢကနဲဖှဲး ဆၣ်ယုၢ်လၢယုၢ်ဖှဲး လၢဂုၢ်လၢဂုၢ်ဖှဲး ဘီၣ်သိၣ်လၢဘီၣ်သိၣ်ဖှဲးန့ၣ်, တၢ်တဲထီၣ်ဝဲဒၣ်ပှၤန့ၣ် လၢထိၣ်လၢထိၣ်ဖှဲးန့ၣ် တၢ်တဲထီၣ်ဝဲဒၣ် ယကဖျီသးလီၤ. အဝဲတယံာ်ဘၣ်န့ၣ် ယကဖျီသးလီၤ ခဲမုၢ်ဆ့ၣ်ခဲတဆ့ၣ်န့ၣ် ယကဖျီသးလီၤအဃိန့ၣ်န့ၣ် သုမ့ၢ်အဲၣ်ဒိးလဲၤပီယခံန့ၣ် သုလဲၤပီယခံသ့လီၤ. နာ်က့န့ၣ် တၢ်သိၣ်တၢ်သီလၢသုဂီၢ်အိၣ်အီၤ, ကနဲ ကွဲ ဒၢတယူၤ ဖျၢ သုဝဲဒၣ်န့ၣ်န့ၣ် သုမ့ၢ်လဲၤလၢပှၤကျါန့ၣ် ဟးအ့ၣ်ပှၤညီနီတဂၤတဂ့ၤအီၤ, မၤသုနၢ်မလိၤအီၤ သုမၤဟးအ့ၣ်ပှၤညီဒီး ယကမၤသံသု, ပှၤဒ့ဒ့ဟ့ၣ်လီၤတၢ်ကလုၢ်ယၤန့ၣ်လံနၤ, ဂုၢ်, ဝဲအိၣ်ဒံးဒီးဂုၢ်နၤ, ဂုၢ် သုဝဲဒၣ်န့ၣ် ဟးဖျးပှၤညီတဂ့ၤအီၤ ဟးအ့ၣ်ပှၤညီ ဟးဘံသံပှၤဆၣ်ဖိကီၢ်ဖိ ဟးဘံသံပှၤညီတဂ့ၤအီၤ, ဟ ဟးထံၣ်ပှၤဆီၣ်ဖိကီၢ်ဖိန့ၣ် ဟးမၤနၢ်ကိၤသူၣ်သးရံအီၣ် ဂုၢ်ကျါန့ၣ် တၢ်အၢၣ်လီၤညါ အဝဲဒၣ်ဒ့ဒ့ပြါကနၤန့ၣ် ဒ့ဒ့ကိးဒီးဘီၣ်သိၣ်နၤ, နမ့ၢ်ဘှၢ်ဘီၣ်သိၣ် သုမ့ၢ်ထံၣ်ပှၤထိးပှၤဆီ သုမ့ၢ်ထံၣ်ပှၤထိးပှၤကျီဒီး ပှၤပနၢ်ဒီး ပှၤကသ့ၣ်ပှၤကဆီဒီး ဟးမၤစိးတဂ့ၤအီၣ်နၤ, သုတၢ်အီၣ်တၢ်အီလၢသုဂီၢ်န့ၣ် ပှၤကတဲာ်ကတီၤန့ၢ်သုလၢပှဲၤလီၤ, နဘၣ်ဟးမၤစိးသးတဂ့ၤအီၣ်နၤ, ဘီၣ်သိၣ်ဖှဲးနၤအၢၣ်လီၤသးပြါကနၤန့ၣ်န့ၣ် ဘျီဒီးထိၣ်ဖိလံၣ်ဖိကျါန့ၣ် နာ်က့ဒီး လိၣ်သိၣ်လၢၤဘၣ် မ့ၢ်န့ၣ်ကျါန့ၣ်န့ၣ် ဒ့ဒ့ကွၢ်လီၤဝဲဒၣ် မ့ၢ်ပှၤကျါဒီးလိၣ်သိၣ်လၢၤဘၣ် ပှၤရၢၢ်ဒုန့ၣ် အ့စ့လီၤနၤ, ဒီးဖဲန့ၣ်န့ၣ် မုၢ်ဆ့ၣ်ထီၣ်သီဒီးနံၤခံနံၤလံ တၢ်ဘျီန့ၣ်ဒီးကတဲာ်ကတီၤထီၣ်သးလံနၤ ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဆၣ်ဖိကီၢ်ဖိအကျါနာ်က့ဒီး ပှၢ်ပူၤန့ၣ်အိၣ်ဒီး အဝဲဆၣ်ဖိကီၢ်ဖိအတၢ်အီၣ်တၢ်အီအိၣ်အံၤနၤ, လၢပှၤကညီအီၣ်သ့အိၣ်န့ၣ် အလီၢ်အိၣ်န့ၣ်, တဲဝဲဒၣ်တၤသူနဲဒၣ်သုဝဲဒၣ်န့ၣ်န့ၣ် သုကဘၣ်လဲၤကျီန့ၢ်ဝဲဒၣ် ဂ့ၢ်သူဒုၣ်ဂ့ၢ်ခါဒုၣ် တယဲၢ်ဒုၣ်မီၤပီၤဒုၣ်လၢန့ၣ် လဲၤကၠီလဲၤကၠီသုဝဲဒၣ်န့ၣ်န့ၣ်, တီလၢဘီၣ်သိၣ်လိၤန့ၣ်, တီလၢအဝဲဒၣ် မတၤဒုလိၤလီၤ, ကဆီလိၤဧါ ကဆီမံၤလိၤဧါ ပနၢ်မံၤလိၤဧါ ကျီၢ်မံၤလိၤဧါ, အဝဲဆၣ်ဖိကီၢ်ဖိလိၤန့ၣ်န့ၣ် လဲၤတီထိၣ်ကျါန့ၣ်န့ၣ် လဲၤကၠီသုတၢ်အီၣ်တၢ်အီတနီၤယ့ၣ် ခဲကၢဒီးသုလဲၤအိၣ်ဒီပလဲၤလဲၤဖျီသးဖဲန့ၣ် ဒီလါညါန့ၣ်န့ၣ် ပှၢ်လၢဆၣ်ဖိကီၢ်ဖိလၢ န့ၣ်ကျါနာ်က့ အဝဲဒၣ်ပှၤဒူဖိသဝီဖိကျါန့ၣ် တူၢ်လိာ်ပှၤလၢတၢ်အီၣ်တၢ်အီတနၢၤလၢၤဘၣ်ခဲကၢန့ၣ် ဘျီဒီးပှၢ်နၤ ဆၣ်ဖိကီၢ်ဖိ မ့မ့ၢ်လၢတၤသူကျါန့ၣ် အမူဒါဘၣ်နးတကဲးနၤ တၢ်လဲၤဖှဲးပသ့ဂ့ၢ်သူဒုၣ်ဂ့ၢ်ခါဒုၣ် မီၤပီၤဒုၣ်ကျါန့ၣ် ဂ့ၢ်သူဒုၣ်ဂ့ၢ်ခါဒုၣ်ကျါ တၢ်လဲၤဖှဲးလၢဒီန့ၣ် လၢဃဲန့ၣ် တၢ်စုဒ့ ဘၣ်ဆူးဘၣ်ကိးဘၣ်ကီကလီကလါအံၤလီၤနၤ ပှၢ်ဒ့ဒ့ကွၢ်ဒီးလီၤသးကညီၤအံၤ နာ်က့ဒုးလိၣ်ဘၣ်နၤ တၤသူကျါန့ၣ် တဲဝဲဒၣ် ကွၢ်ထီၣ်ဝဲဒၣ်ဒ့ဒ့မဲာ်န့ၣ် ကစၢ်ဧၢ တဘၣ်နီတမံၤဘၣ်နၤ ပှၢ်ပကစၢ်ကဖျီသး တၢ်အိၣ်မူတစိၤမးကဖျီသးတဘျီလီၤတနၤ ပကဘၣ်လဲၤမၤလၢဂ့ၤကတၢၢ်နၤ တၢ်ပီးလိာ်သးခံပြး ကနၤတၢ်အၢၣ်လီၤအီလီၤလီၤညါသးဝဲန့ၣ် ပှၢ်သူၣ်ခုသးခုကလၢ်နၤ ဘီၣ်သိၣ်ကျါန့ၣ်ဒုးလၢဘီၣ်သိၣ်ဖှဲးဂုၢ်လၢဂုၢ်ဖှဲးနၤ တၢ်ဘျီန့ၣ် တၢ်ကွဲထီၣ်လိာ်သးပြး ကနၤန့ၣ်န့ၣ်ဒီး အဝဲ သီသံၣ်တဘိန့ၣ်နာ်က့ဒုး ပီးလိာ်သးခံပြး တၢ်လဲၤညါလၢ အဝဲဒ့ဒ့တလဲၤဒိးဝဲလၢသီသံၣ်ခိၣ်လၢၤဘၣ် တၢ်လဲၤပီးလိာ်သးခံလၢခီၣ်ဒ့န့ၣ် ပြးကနၤ တၢ်လဲၤလီၤညါ လၢခီၣ်ဒ့န့ၣ် ဒီနံၤန့ၣ် တၢ်တဲဝဲလဲၤတၢ်နံၤ ဘျီန့ၣ် တၢ်တတုၤဒံးဘၣ် တၢ်လဲၤဒီးမုၢ်နၤခီအသီတနၤထံကီၢ်န့ၣ် တနံၤတနၤကျဲန့ၣ် တၢ်တဲဝဲ တၢ်လဲၤဘျီန့ၣ် တၢ်တုၤညါလၢအကၠီဝ့ၢ်လံန့ၣ်ဘျီဒုး ဝ့ၢ် ပှၤကညီအမ့ၢ်ဆၣ်ဖိကီၢ်ဖိအမ့ၢ်ပှၤကမျၢၢ်အကျါဒုးဒုးကၠီၣ်ထံသးလၢကၠီ မတၤတဒူၣ်ဂ့ၤကျါလံ ဆၣ်ဖိကီၢ်ဖိတဒူၣ်ဒီး ဒူၣ်ဒီးထၢဟဲညါဒီဒူၣ်ဒီထၢဒီး ပှၤပျံၤတၢ်တနီၤ ပှၤပျံၤတၢ်ပှၤဖိသၣ်တနီၤ ဟီၣ်ကိးပသူဟီၣ်ကိးပတီၤရၣ်နၤ ဒီးထွံၣ်ဒီးထိးကျါန့ၣ်န့ၣ် တၢ်စံၣ်ညါတကူၤကျါကျါမ့ၢ်ဒီးကျီၢ်ပနၢ်ကျါ တၢ်ပျံၤတၢ်လၢကၠီကနၤ ဖဲန့ၣ်ဝံၤလီၢ်ခံဘျီန့ၣ် ဒ့ဒ့ဟဲထီၣ်ပၢထီၣ်လၢ ဒ့ဒ့ဟီနၤ ဒ့ဒ့ဟဲမူၤထီၣ်ဒီးဝဲဒၣ်ဒီးသီသံၣ်တဘိန့ၣ်န့ၣ် တၢ်ဟဲထီၣ်ဃဲဃဲလၢတၢ်မဲာ်ညါဘျီန့ၣ်န့ၣ် တၢ်တဲဝဲဒၣ် သဝီဖိန့ၣ် သုတဘၣ်ပျံၤတၢ်နီတဂၤတဂ့ၤ, ယပျဲၢ်ဖိလဲၤလဲၤလီၤ ပှၤရၢၢ်န့ၣ်န့ၣ် ယသိၣ်လီၤဃာ်လီၤဝံၤလၢကၠီလံ. သုမ့ၢ်ထံၣ်လၢမ့ၢ်ကမၤကမၣ်တၢ်တမံၤမံၤဒီး မ့ၢ်ဟးမၤသံဘၣ်သုဆၣ်ဖိကီၢ်ဖိဒီး မ့ၢ်ဟးမၤသံဘၣ်ပှၤကညီန့ၣ် တဲကျၢၤယၤတဘျီဃီ ယကသိၣ်အီၤလၢပျးလီၤ ပှၤရၢၢ်န့ၣ်န့ၣ် ပှၤဆၣ်ဖိကီၢ်ဖိဒီးမ့ၢ်ဂ့ၤ ပှၤ မ့မ့ၢ်လၢဒ်ဒ်အဆၣ်ဖိကီၢ်ဖိကျါန့ၣ် ဒုးဒၣ်နၢ်လိၤပြးဒၣ်တဲဝဲ, ဒီးပှၤကညီသဝီပူၤဖဲ ကၠီဝ့ၢ်ပူၤကျါန့ၣ် နာ်က့ပှၤသဝီဖိကျါန့ၣ် ကၠီၣ်ထံသးလၢကၠီ တၢ်တဲဝဲစးထီၣ်ညါလၢ ဖံသးပှၢ်မဲာ်ပီၤပျိၢ်တကူ ဟးထီၣ်ဘီၣ်ထီၣ်ဘိတနီၤနီၤတုၤလၢ ဟးတကဲလၢၤဘၣ်တကျါ နာ်က့ပှၤဟဲပုၢ်ညါလၢ ကစီၤပၤနီၣ်ဖးလဲၢ်ပူၤလၢ ပှၤသုးဖိအအိၣ်တၢ်လီၢ်တၢ်ကျဲတၢ်လီၢ်ဖးလဲၢ်ဖးကွၢ်ပူၤန့ၣ်န့ၣ် ပှၤဟဲအိၣ်ညါကတ့ၢ်ဖး တၢ်တဲဝဲန့ၣ်ဘျီဒုး ပှၤသုးဖိကျါန့ၣ် အိၣ်ညါလၢ ဝ့ၢ်ခိၣ်ဒူတဂၤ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  တၢ်ရဲၣ်လီၤညီသးဝ့ၢ်န့ၣ် ဝးဂီၤကျီၤဝဲဒၣ်ဖဲကစီၤပၤနီၣ်ပူၤန့ၣ်န့ၣ်, ဒီးစးထီၣ်ဝဲန့ၣ်ဘျီန့ၣ်န့ၣ် ပှၤဒ့ဒ့လဲၤလီၤလံနၤ ပှၤဘီၣ်သိၣ်ဖးဒိၣ်တဒုန့ၣ်ဒုးလၢတၢ်ကပၤန့ၣ် တၢ်ဟဲလီၤပီဒ့ဒ့ခံဒ့ဒ့ကွဲဝဲမး, ဘီၣ်သိၣ်ဖးဒိၣ်လၢအိၣ်ဝဲ12 ပျၢ်တဒု, တၢ်သူဖးဒိၣ်ဂီၤငါတဒု, ဒီးဃဲကၠူနါဖိတဒုဒီး ထိၣ်ကံၣ်ဘီတဘ့ၣ်, ဒီးဝဲဒၣ်ဒီး သီသံၣ်တဘိန့ၣ် ပှၤ ဒ့ဒ့ကွဲဝဲဃဲကနၤတၢ်ဖဲန့ၣ်န့ၣ် ဖဲန့ၣ်ဘျီန့ၣ် တၢ်ကွဲဝဲတကျါန့ၣ်ဘျီဒီး ပှၤဆၣ်ဖိကီၢ်ဖိလၢအဂၤကျါန့ၣ် မ့မ့ၢ်လၢဂုၢ်န့ၣ် အိၣ်လၢဂုၢ်ဖှဲးလီၤနၤ, ဘီၣ်သိၣ်န့ၣ် ဘီၣ်သိၣ်ဖှဲးလီၤ, တၢ်သူလၢတၢ်သူဖှဲးလီၤနၤ အိၣ်ညါတဖှဲး တဖှဲးန့ၣ် တၢ်ကွၢ်လိာ်သးမ့ၢ်ဒီဒူၣ်ဒီထၢဖဲန့ၣ်န့ၣ်, ဘျီပှၤကမျၢၢ်ကျါန့ၣ် ပှၤကမျၢၢ်လၢအိၣ်လၢပှၤကမျၢၢ်လီၤလီၤ, မ့မ့ၢ်ဆၣ်ဖိကီၢ်ဖိဖဲန့ၣ် အိၣ်လၢဆၣ်ဖိကီၢ်ဖိအလီၢ်လီၤနၤ, ပှၤမၤဝဲဒၣ်ခံကပၤ ဆၣ်ဖိကီၢ်ဖိတကပၤ ပှၤကညီအိၣ်တကပၤ, ဘျီန့ၣ် တီတီတၢ်ခၢၣ်သးန့ၣ်န့ၣ် ပှၤ တဒ့ကဖျီသးတီတီတၢ်ခၢၣ်သးလီၤ, မ့မ့ၢ်ကစီၤပၤကၠီကၠီဒီးလဲၤလီၤဒၣ်ဒဲးလၢတၢ်ခၢၣ်သးလံနၤ, မၤန့ၣ်ဒီးခိၣ်ဆံၣ်နီၤတၢ်လီၢ်တၢ်ကျဲမူနီၢ်န့ၣ်န့ၣ် လၢကစီၤပၤနီပျီဖးလဲၢ်ခၢၣ်သးန့ၣ်န့ၣ် နကွၢ်လံနပာ်ပှၤကမျၢၢ် နကွၢ်လံနပာ်န့ၣ်ဆၣ်ဖိကီၢ်ဖိနၤ, အိၣ်တီတီတၢ်ခၢၣ်သးဘျီန့ၣ် ပှၤ ကၠီကၠီန့ၣ် ကိးထီၣ်ဝဲဒၣ်န့ၣ် ပှၤပီထီၣ်တပုၢ်လံနၤ, ဒုဒုဒါဒံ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 ဒုဒါ, မ့ၢ်ကျိၣ်ဧါ ကပှဲၤကွဲၤဧါ မ့ၢ်ကၠွဲမုၢ်ကၠွဲစက့ၤဧါ မတၤဒုးသီၣ်ညါဆ့ဆိဆါ, ဆ့ဆိဆါပှဲၤဝဲဒၣ်ဖဲ ပျီဖးလဲၢ်ဝဲ တၢ်လီၢ်တၢ်ကျဲဖဲန့ၣ်န့ၣ်န့ၣ်, ဘျီန့ၣ် ဒီးဖဲန့ၣ်ဒ့ဒ့န့ၣ်ဟဲထီၣ်လံ တၢ်တဲဝဲ, ဒ့ဒ့ဟဲထီၣ်န့ၣ်လၢအဖံဘီခိၣ်လိၤန့ၣ် အိၣ်ဝဲဒၣ်ဒီးထိၣ်ကံၣ်ဘီဖိတဘ့ၣ်နီၤ တၢ်တဲဝဲ, ဒီးလၢအခီၣ်ထံးန့ၣ်အိၣ်ဝဲဒၣ်ဒီးဃဲကၠူနၤတဒုန့ၣ်, ဘျီန့ၣ်အလီၢ်ခံန့ၣ်အိၣ်ဝဲဒၣ်ဒီးဝဲ တၢ်သူဖးဒိၣ်တဒုဒီးလၢအကပၤန့ၣ်အိၣ်ဝဲဒၣ်ဒီးဘီၣ်သိၣ်ဖးဒိၣ်တဒု, ဒီးလၢအဝဲတပၤန့ၣ်အိၣ်ဝဲဒၣ်ဒီးသီသံၣ်တဘိန့ၣ် တၢ်တဲဝဲ, တၢ်ပိာ်ထီၣ်လီၤသးခံကျါန့ၣ် လဲၤထီၣ်ညါလၢပှၤခံခီန့ၣ်ခၢၣ်သးန့ၣ် နကွၢ်လံနပာ်န့ၣ် ဆၣ်ဖိကီၢ်ဖိလဲၤလဲၤ, နကွၢ်လံဝဲတပၤန့ၣ် ပှၤကမျၢၢ်လဲၤလဲၤ နကွၢ်လၢ အဝဲဝ့ၢ်ခိၣ်ဒူန့ၣ် ဝ့ၢ် ပှၤသုးဖိလဲၤလဲၤအိၣ်ညါဝးဂီၤကျီၤန့ၣ် တၢ်တဲဝဲ ဖဲန့ၣ်ဘျီဒီးပှၤနၤ, တၢ်ဖျီကစးအီၤလီၤနၤ, ဖဲန့ၣ်ဘျီဒီးပှၤ တၢ်ပိာ်မုၣ်န့ၣ် ဟဲထီၣ်ညါနွံဂၤန့ၣ် တၢ်တဲဝဲ ဒိၣ်ပိာ်မုၣ်ဂ့ၤညါပြးကိးဂၤဒဲးပြးန့ၣ် ဝ့ၢ် မ့မ့ၢ်လၢဃဲကၠူနၤတဒုလၢ အဝဲဒၣ်ဒ့ဒ့ခီၣ်ထံးန့ၣ် တၢ်ကိးပသူပသ့ တၢ်နံၤကိးပသူကိးပတီၤပသ့န့ၣ် တၢ်တဲဝဲဒၣ်လၢ ဃဲကၠူနၤကျီန့ၣ် ပှၤကစၢ်ဧၢ, နမါနွံဂၤညါဒီး နွံဂၤညါအီၤ, ပှၤနၤ, တၢ်ကဒဲးစုပီခီတၢ်နံၤကိးပသူပသ့ကွ့ၢ်ကွ့ၢ် ကွ့ၢ်ကွ့ၢ်လၢတၢ်ခီၣ်ထံးန့ၣ်, ထိၣ်ကံၣ်ဘီဖိတဘ့ၣ်နာ်က့သးခုရၣ်နၤ, ဒီးတၢ်သူတဒုနာ်က့နံၤထီၣ်ညါမိၢ်လ့, မိၢ်လ့ဘီၣ်သိၣ်တဒုန့ၣ် ကညီၤထီၣ်ညါရုရုန့ၣ်, ဘျီန့ၣ်ပှၤနၤန့ၣ်ဘျီဒီး မ့မ့ၢ်လၢသီသံၣ်တဘိနာ်က့ဒီး ပှၤ ကွၢ်ဝဲဒၣ်ဒီးနံၤညါမိၢ်လ့, မိၢ်လ့န့ၣ်န့ၣ် ပှၤနၤ သူၣ်ခုသးခုညါထံဖိကီၢ်ဖိကမျၢၢ်န့ၣ် နကိးပသူသီၣ်ညါမျိုးမျိုးန့ၣ်, နကွၢ်လံနပာ်သီၣ်တမျိုးလံ နပာ်န့ၣ်သီၣ်တမျိုးလံန့ၣ် ပှၤ ဆၣ်ဖိကီၢ်ဖိကျီဒီးသီၣ်ကထူၣ်ပြိပာ်, နကွၢ်ဃီဒီးလၢပှၤကညီလံန့ၣ် တပာ်န့ၣ်ဒီးသီၣ်ပှၤကညီကလုၢ်သီၣ်ပြိပာ်န့ၣ်ဘျီဒီး တၢ်တ့တၢ်ဖျီစးထီၣ်လၢ်လံန့ၣ်ဘျီဒုန့ၣ် တၢ်ဖျီသး ဖျီသးန့ၣ်ဘျီန့ၣ် တၢ်တဲဝဲလၢတၢ်ဖျီသးဝံၤလံနီၤ, ဘျီန့ၣ်အိၣ်ဂ့ၤလၢအီၣ်အီဘၣ်အီၣ်ဘၣ်အီန့ၣ် ဘျီန့ၣ်ကဘၣ်မၤ တၢ်သူၣ်ဖှံသးညီန့ၣ် ဒီးလါညါတၢ်တဝဲ, ပှၤအီၣ်အီကးကးဝဲန့ၣ်ဒု, ဖဲန့ၣ်ဘျီန့ၣ် ဟးလီၤခီလံနီၤ, ဟးလီၤခီလၢန့ၣ် ဒ့ဒ့န့ၣ် က့ၤကွဲထီၣ်ဝဲဒၣ်အဝဲ အဖဲန့ၣ်ဘျီဒီးကဲထီၣ်လၢအမါလံ နွံဂၤန့ၣ် တၢ်အဲၣ်ဘၣ်အီၤကိးဂၤဒဲး တၢ်ဖီၣ်ဟုအီၤဝးဘၢဆွ့ ဒ့ဒ့ဘၢဆွ့ဒီဂၤန့ၣ်, ပဝဲန့ၣ်ဒုးမုၣ်ကနီၤဖိနွံဂၤန့ၣ်ဒုး ပှၤဒိတၢ်လီၤအဲၣ်လီၤကွံဂ့ၤကိးဂၤဒဲး တၢ်တဲန့ၣ်ဘျီဒု ပှၤဖဲန့ၣ် ဒ့ဒ့အိၣ်ဖဲန့ၣ် ဘၣ်တလါခံလါဘျီဒီး အဝဲကွၢ်ထီၣ်အကၠီမဲန့ၣ် ကၠီကၠီဧၢ, တၢ်တဘျီညါဒုး ဒီးဖျီသးဒီး အိၣ်ဝံၤဖဲတပျၢ်ဒီး ဖိလံၤဒူၣ်နာ်က့ဘၣ်မၢက့ၤယ့ၢ်လီၤနၤဧၢ, ဝံၤဒီး ယၤနာ်က့ယကဘၣ်က့ၤထီၣ်အိၣ်လၢပှၢ်ကျါလီၤ, မ့တမ့ၢ်န့ၣ် မ့ၢ်နကမၢယအိၣ်ဝဲဒၣ်နၤလၢနခူနဝ့ၢ်ဖဲလီၤဧါနီၤ. ဒီးဖဲန့ၣ်န့ၣ် ကၠီကၠီန့ၣ် ကွၢ်ထီၣ်ဝဲဒၣ်ဒ့ဖိမဲန့ၣ်တဲဝဲ, ဒီးနဆၣ်ဖိကီၢ်ဖိလၢန့ၣ် နပျဲက့ၤဘၣ်စၢၤဒီး မၢက့ၤဘၣ်စၢၤဒီး မၢက့ၤဂ့ၤဂ့ၤန့ၣ် နဲဒၣ်ဒုးနကဘၣ်အိၣ်တ့ၢ်ဘၣ်စၢၤဖဲဒံးလီၤနၤ. ဒီးဖဲန့ၣ်ဘျီန့ၣ်န့ၣ် ပှၤဒ့ဒ့န့ၣ် ဝၢ်လီၤလၢတၢ်ခီၣ်ထံးလီၤ မၢဒၣ်ပျဲၢ်ဖိပျဲၢ်လံၤဧါမ့ၢ် သီသံၣ်ဧါမ့ၢ် မတၤဒုဧါမ့ၢ် ဂုၢ်ဧါမ့ၢ် ဘီၣ်သိၣ်ဧါမ့ၢ် တၢ်သူဧါမ့ၢ် ဆၣ်ဖိကီၢ်ဖိကလုာ်ကလုာ် ထိၣ်ဖိလံၣ်ဖိကျါန့ၣ်န့ၣ် တၢ်မၢက့ၤလီၤဒီးတၢ်ကျါန့ၣ်ဒီးတက့ၤဝဲဒၣ်တၢ်နၢ်လိၤ တၢ်နၢ်လိၤပြးကနၤန့ၣ် တၢ်ကၢထီၣ်ခံတၢ်က့ၤ ညီပှီၢ်ပှီၢ်န့ၣ် တၢ်မ့မ့ၢ်လၢဃဲကၠူနါဒီး ထိၣ်ကံၢ်ဘီဖိခံဘ့ၣ်န့ၣ်ဒုး လၢဒ့ဒ့ခီၣ်ထံးန့ၣ် တဝဲ ဝ့ၢ်ကစၢ်ဧၢ, က့ၤဟးအိၣ်ကိးဒံးကိးပှၤအီၤ, နမါအိၣ်နာ်က့ဒီး တဘၣ်သးပ့ၤနီၣ်ဒံးကိးပှၤတဂ့ၤ, က့ၤဟးအိၣ်ကိးဒံးကိးပှၤ, နမ့ၢ်တက့ၤဟးအိၣ်ကိးပှၤဘၣ်ဒုးဝဲဒုး ပအိၣ်လၢတၢ်လီၢ်တၢ်ကျဲဒုး ပှၤနၢၤအီၣ်ပှၤအိၣ်ဒီဒူၣ်အဃိန့ၣ်ဒုး ပှၤကအီၣ်ဝ့ၢ်ပှၤ ခဲကၢဒုးပမၤတပ့ၢ်ဘၣ်နၤ, က့ၤဟးအိၣ်ကိးဒံးကိးပှၤ က့ၤဟးအိၣ်လၢပတၢ်လီၢ်တၢ်ကျဲန့ၣ် က့ၤကွဲဒီးနမါန့ၣ်, ပှၤဃဲဖိတဒုဒုး ရိးဒီးထံဂီၤဒီးဘျ့ဖးကနၤန့ၣ် ပှၤန့ၣ် က့ၤအိၣ်လၢပတၢ်လီၢ်န့ၣ် နမါကျါန့ၣ် က့ၤကွဲအိၣ်လၢပတၢ်လီၢ်ဟီ, ပှၤထိၣ်ကံၢ်ဘီဖိန့ၣ် ဖျဲးလီၤန့ၣ်ယံလီၤနၤ, ပှၤဒ့ဒ့ဆိကမိၣ်ယၤဒီး ပှၤမ့ၢ်နၤတၢ်ဘီဒီး အၢဒီး ကန့ၣ်လီၤ တဘၣ်နီတမံၤ တၢ်ဘျုးတၢ်ဖှိၣ်နၤ စံးဘျုးစံးဖှိၣ်ဝဲဒၣ် ဝဲထိၣ်ကံၢ်ဘီဖိတမ့ၢ်ဒီး ဃဲကၠူနါဒုန့ၣ်န့ၣ် တၢ်ကွဲတၢ်က့ၤဝဲန့ၣ် ဃဲကၠူနါဒုက့ၤလီၤဝဲဒၣ်လၢ အဝဲကစီၤပၤနီၣ်ဝဲဒၣ်တၢ်ဟီၣ်သ့န့ၣ် ဟုၣ်ဟုၣ်နၤ လၢကျီလၢကျါန့ၣ်, ဘျီဆၣ်ဖိကီၢ်ဖိကျါန့ၣ် က့ၤဝဲလၢအလီၢ်အကျဲန့ၣ် က့ၤဝဲဒၣ်ပှီၤပှီၤလံနီၤန့ၣ်ဘျီဒုး